စံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ခီဖျိလၢကစၢ်ယွၤဟ့ၣ်ဒံးပှၤသးသမူ လၢအမ့ၢ်ဒၣ်တၢ်သးအံၤလၢအအိၣ်ဒီးအီၤ, ဒီးပဝဲသ့ၣ်တဖၣ်ပအိၣ်မူ မ့ၢ်လၢကစၢ်ယွၤအတၢ်ပာ်မူပှၤအဃိဒီး တနံၤညါအံၤတချုး ပဝဲသ့ၣ်တဖၣ်ပဆၢဂ့ၤဆၢဝါ လဲၤက့ၤဖံးမၤ ဘူၣ်ထီၣ်ဘါယွၤ ဒ်ဘၣ်ဒီးတၢ်အဆိကတၢၢ်လၢပဘၣ်မၤ, တၢ်အဆိကတၢၢ်လၢပကြၢးမၤ, တၢ်အဆိကတၢၢ်လၢပဝဲသ့ၣ်တဖၣ်ပကမၤအီၤန့ၣ် မ့ၢ်ဒၣ်တၢ်ဆၢဂ့ၤက့ၤဝဲဒၣ် ပကစၢ်ခရံာ်သးဘိလၢအိၣ်ဒီးပှၤ, ဆိၣ်ဂ့ၤပှၤ, ဟ့ၣ်ပှၤတၢ်အခွဲးအယာ်လၢပကမူဘၣ်ဒ်လၢအလၤကပီၤအဂီၢ်န့ၣ် ပကဆၢဂ့ၤသကိးအီၤဒ်မူခိၣ်ကလူးဒီးစ့ရၤဖးသ့ၣ်တဖၣ်တီၤလီၤ လၢလီၢ်ပစိာ်အမဲာ်ညါဒီး စံးထီၣ်ပတြၢၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဆၢဂ့ၤဆၢဝါလိာ်သကိးပသးကိးဂၤဒဲးလၢအမ့ၢ် ပကဆၢဂ့ၤပကစၢ်ခရံာ်လၢအမ့ၢ်နံၤလၢအဂ့ၤလီၤကစၢ်ယ့ၣ်ၡူးခရံာ် လၢတၢ်သးတဖျၢၣ်ဃီ လၢတၢ်သူၣ်အိၣ်သးအိၣ်ကိးဂၤဒဲးန့ၣ်တက့ၢ်. တၢ ခံ သၢ. နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ဒ်န့ၣ်အသိးတနံၤညါအံၤ ပဝဲဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်လၢသရိာ်စိမိၤပူၤသ့ၣ်တဖၣ်, လၢ Zoom meeting အပူၤသ့ၣ်တဖၣ်, လၢ Facebook live stream ဒီး YouTube သ့ၣ်တဖၣ် ကိးဂၤဒဲးတနီၤကိးလၢကီၢ်မုၢ်ထီၣ်သ့ၣ်တဖၣ်အဂီၢ် ပဆၢဂ့ၤဆၢဝါလိာ်ပသး ဂီၤလၢအဂ့ၤကိးဂၤဒဲးလီၤ. ဒီပုၢ်ဝဲၢ်လၢအိၣ်ဝဲဒၣ်လၢ Australia သ့ၣ်တဖၣ်, လၢကီၢ်ခၢၣ်သး, ဒီးလၢကီၢ်ဘုၣ်နုာ်သ့ၣ်တဖၣ်, အဝဲသ့ၣ်န့ၣ်ကမ့ၢ်ဝဲဒၣ်နံၤလၢအဂ့ၤ ဒီးဟါလၢအဂ့ၤအဃိ ပဆၢဂ့ၤဆၢဝါလိာ်သကိးပသး ဒီပုၢ်ဝဲၢ်သ့ၣ်တဖၣ် လၢအမ့ၢ်နံၤလၢအဂ့ၤ ဒီးဟါလၢအဂ့ၤကိးဒံနီၢ်ဂၤဒဲးလၢပကစၢ်ယ့ၣ်ၡူးခရံာ်အမံၤန့ၣ်လီၤ. တနံၤညါအံၤ ဖးထီၣ်လံာ်စီဆှံတတီၤဝံၤဒီး ပကဘါထုကဖၣ်န့ၣ်လီၤ. ပကဖးထီၣ်သကိးလံာ်စီဆှံလၢတဂီၤညါအံၤ, ပကဘူၣ်ဒီးပကစၢ်ယွၤ လၢအၢၣ်လီၤတၢ်ဒီးပဝဲသ့ၣ်တဖၣ်တဂၤန့ၣ်, ဒီးစီၤယိၤၡူစံးဝဲဒၣ်လၢတၢ်အံၤ, သုကသ့ၣ်ညါလၢကစၢ်မူ အိၣ်ဝဲလၢသုကျါ, ဒီးလၢသုမဲာ်ညါ ကဟီထီၣ်ကွံာ်သပှၢ်ကတၢၢ်, ပှၤကနၣ်ဟးဖိ, ပှၤဃံးသးဖိ, ပှၤဃ့ၢ်ဝံဖိ, ဒီးပှၤပြးစၢ်ဖိ, ဒီးပှၤကံၣ်ကၣ်ဖိ, ဒီးပှၤအမိၢ်ဖိ, ဒီးပှၤယဘူၣ်ဖိန့ၣ်လီၤ. ဘါထုကဖၣ်ကွဲမုာ်ကစၢ်ယွၤ. အဘၣ်ပၢ်ဧၢ, ပသးခုဒိၣ်မးန့ၣ်လီၤ. နီၢ်နီၢ်တခီ ပဝဲသ့ၣ်တဖၣ် ပကြၢးဒီးကစၢ်ယွၤအတၢ်ဂ့ၤမနုၤမးတအိၣ်ဘၣ်. ဒီးတနံၤညါအံၤ လၢပဂံၢ်ပဘါစ့ၢ်ကီး တသ့ကဒီးဘၣ်. အဂ့ၢ်ဒ်လဲၣ်, တၢ်လၢသူၣ်လၢသးတဖၣ်အံၤန့ၣ် မ့ၢ်တၢ်လၢပနၢ်ပၢၢ်အီၤတန့ၢ်တထီၣ်ဘးဘၣ်အဃိလီၤ. ဘၣ်ဆၣ်တနံၤအံၤ ခီဖျိလၢပှၤနစၤရ့းဖိယ့ၣ်ၡူးခရံာ် အတၢ်ဒုးလၢဒုးပှဲၤပှၤ, ခီဖျိလၢပကစၢ်ယ့ၣ်ၡူးခရံာ် အတၢ်ဒုးန့ၢ်သါပှၤလၢပကမ့ၢ်ဘၣ်အဖိလၢကိးထီၣ်ဘၣ်လၢပၢ်, အိၣ်ဒီးတၢ်န့ၢ်သါလၢပှဲၤလၢဃ့တဝံၤညါထီၣ်ဘၣ်တၢ်ဆူကစၢ်အအိၣ်, ဒီးပီၢ်ယၢ်လီၤသး ဒီးထိၣ်ကဆှၣ်လီၤသးအဃိန့ၣ်ဒီး, ယွၤကမၤတၢ်လီၤလး, ဒီးပကမၤသကိးတၢ်လီၤလးဒီးပကစၢ်ယွၤအခွဲးအိၣ်အဃိတၢ်ဘျုးလီၤ. တနံၤညါအံၤ ပၢပၢၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပာ်လီၤယွၤလၢအမဲာ်ညါတထံၣ်ဃီ, ဒီးဃုယွၤလၢဂီၤဂီၤကိးဒံနီၢ်ဂၤဒဲးန့ၣ်တက့ၢ်. လဲၤနသးစီဆှံမၤတၢ်မျးကယၤပှဲၤပှဲၤလၢနကလုၢ်ကထါ, ကစၢ်ဖိမုၣ်လၢကဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, လၢဒိၣ်ခရံာ်တၢ်အိၣ်ဖှိၣ်လၢမၤသကိးတၢ်ဒီးပှၤ, ကစၢ်ဖိခွါလၢဘါထုကဖၣ်ထုကဖၣ်လၢပှဲၤ, ဒီးတနံၤအံၤဒ်မ့ၢ်ဝဲဒၣ် ကစၢ်တၢ်မၤနၢၤတၢ်သံဒီးဂဲၤဆၢထၢၣ်, ဒီးမ့ၢ်စ့ၢ်ကီးဝဲဒၣ် ခွံဆၢၣ်ဝဲၤကျိၤလၢသးစၢ်အမုၢ်နံၤအသိး ပအိၣ်စ့ၢ်ကီးဒီး ခၢၣ်စးသ့ၣ်တဖၣ်, ဒ်န့ၣ်အသိး တနံၤအံၤတၢ်ဃ့ကညးတၢ်စံးထီၣ်ပတြၢၤ မိၢ်လၢကစၢၢ်ပှၤလၢတၢ်သူၣ်ဝံၣ်သးဆၢ, ဒ်န့ၣ်အသိး ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကရၤလီၤကစၢ်ကလုၢ်ကထါ ပဘၣ်စူးကါမ့ၣ်အူဒီး line connection သ့ၣ်တဖၣ်, စံးဘၣ်ကစၢ်အဖိမုၣ်လၢဒိတၢ်န့ၣ်ဒိန့ၢ်ပှၤတၢ်ဂီၤသ့ၣ်တဖၣ်, ဒီးပဒီပုၢ်ဝဲၢ်လၢအိၣ်လၢ Zoom meeting မူ Facebook live stream YouTube သ့ၣ်တဖၣ်လၢဘူၣ်သကိးဘါသကိးယွၤကိးဒံနီၢ်ဂၤဒဲး, ပၢပၢၢ်ပှၤ ဒုးနၢ်ဟူပှၤကစၢ်ကလုၢ်ကထါရှဲရှဲလဲလဲဒီး သုတမ့ၢ်ထဲတၢ်နၢ်ဟူတဂ့ၤ, ကမ့ၢ်စ့ၢ်ကီးတၢ်မူထွဲလၢတၢ်နၢ်ဟူကစၢ်ကလုၢ်ကထါဝံၤဒီး သူၣ်ထီၣ်သးထီၣ်သကိးလၢကစၢ်အကလုၢ်ကထါအံၤအဂီၢ်န့ၣ်တက့ၢ်. အးလီၤတၢ်ခဲလၢာ်ဆူနၤစးထီၣ်မုၢ်တနံၤအံၤ, ခီဖျိလၢတၢ်ထိၣ်ကဆှၣ်လီၤပသးလၢကစၢ်မဲာ်လုၢ်ထီၣ်တၢ်ခဲလၢာ်အံၤန့ၣ် ကမ့ၢ်တၢ်လုၢ်နၢမူစီဆှံ, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤတၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. တဂီၤညါအံၤန့ၣ် ပတၢ်သးဝံၣ်န့ၣ် ပသးဝံၣ်အီၤခဲအံၤန့ၣ် နုာ်လီၤဝဲဒၣ်လၢသၢဂီၤတဂီၤ, ဒီးပမ့ၢ်ကွၢ်လၢပသးဝံၣ်အီၤန့ၣ် အိၣ်သၢဂီၤတဂီၤအံၤဘၣ်ဆၣ် ယနာ်သပှၢ်ကတၢၢ်လီၤ. ပသးဝံၣ်အီၤဒုး တန့ၢ်န့ၢ်ယၤဒံးဘၣ်. အသီ 21, ဟဲဃီၤဘါတက့ၢ်, Come, let us pray. ဖဲပကထံၣ်ဘၣ်ဝဲဒၣ် Come, let us pray, ပထံၣ်ဘၣ်ဝဲဒၣ်အိၣ်ဝဲဒၣ်အသၢဆၢ, အမိၢ်ကဆှၢပှၤလၢတၢ်ဒ့, ပဝဲလၢအိၣ်လၢသရိာ်စိမိၤပူၤဒုး ပကဝံသးစူၤဂဲၤဆၢထၢၣ် စံးထီၣ်ပတြၢၤသကိးကစၢ်ယွၤ, တဆၢမ့ၢ်တဘၣ်ဒံးခံဆၢကဘၣ်သၢ, ခံဆၢမ့ၢ်တဘၣ်ဒံးဒုးသၢဆၢဒုးကဘၣ်လီၤမး. ပဝဲလၢအိၣ်လၢ Zoom meeting ပူၤ Facebook Live Stream သ့ၣ်တဖၣ်ဒုး ကွၢ်လၢတၢ်အဆင်ပြေလီၤ. ဘၣ်ဆၣ်ပကစံးထီၣ်ပတြၢၤယွၤလၢသူၣ်အိၣ်သးအိၣ်န့ၣ်တက့ၢ်. ဟဲဃီၤဘါထုကဖၣ်တက့ၢ်, ယ့ၣ်ၡူးသုပူၤအသီ, ဒီးလၢပသးအဖၢမုၢ်န့ၣ် ကဟဲဆိၣ်ဂ့ၤန့ၢ်ပှၤ အိၣ်မုာ်မ့ၢ်ဂ့ၤ, ဘၣ်ဖှီၣ်မ့ၢ်ဂ့ၤ, ဟဲဃီၤဘါထုကဖၣ်တက့ၢ်. ပှၤလၢအထံၣ်အတၢ်ဒဲးဘး သူၣ်အုးသးအုးတၢ်န့ၣ် ဂ့ၤထီၣ်လီၤလၢယွၤမဲာ်ညါ တဲဖျါခဲလၢာ်ခဲဆ့ သုပျံၤဘၣ်ဆၣ်ပျံၤလၢတၢ်ဂ့ၤ, ဟဲဃီၤဘါထုကဖၣ်တက့ၢ်. ပှၤလၢအပာ်ရမံလီၤစှၤသးအဂံၢ်တကဒီး, မၤယိလၢသးတထံၣ်ဘၣ်ယွၤ လၢတၢ်အမုာ်အလီၢ်, ယ့ၣ်ၡူးကသ့သုလၢအသံ, ဟဲဃီၤဘါထုကဖၣ်ခဲအံၤ. ပစံးဘျုးကစၢ်ယွၤဒိၣ်မး, စံးဘျုးအမိၢ်လၢဆှၢပှၤလၢတၢ်ဒ့, ဒီးပဝဲသ့ၣ်တဖၣ်ပသးခု လၢပသးအံၤစံးထီၣ်ပတြၢၤဘၣ်ကစၢ်ယွၤ, ပှၤကွဲးတၢ်သးအုးတၢ်ယုၢ်တမူလၢၤနီတဂၤလၢၤဘၣ်. ဘၣ်ဆၣ် ပဝဲသ့ၣ်တဖၣ်ပသးအုးဘၣ်ဒံးအတၢ်သးဝံၣ် လၢအိၣ်ဝဲဒၣ်လၢအနံၣ်လၢအကယၤတဖၣ်အကယၤအံၤ ခီဖျိလၢပခိၣ်ပနၢ်သ့ၣ်တဖၣ်တၢ်သုးတၢ်ကျဲၤအဃိ ပကွဲးတၢ်သးအုးမ့ၢ်တဘၣ်အိၣ်, ပပာ်ဖှိၣ်တၢ်သးအုးမ့ၢ်တဘၣ်အိၣ်, မ်ပကမ့ၢ်ဖိသ့ၣ်တဖၣ်လၢသးဝံၣ်အီၤအဘၣ် လၢပဝဲသ့ၣ်တဖၣ်ပမ့ၢ်အပျဲၢ်အဘီၣ်အဃိန့ၣ်တက့ၢ်. န့ၣ်မ့ၢ်တၢ်တခါလၢဘၣ်ဒုးသ့ၣ်နီၣ်ထီၣ်လိာ်သကိးပသးထီဘိန့ၣ်လီၤ. စံးဘျုးဘၣ်ယွၤပှၤမုၣ်ကိးဂၤဒဲး, ယနာ်လၢစံးထီၣ်ပတြၢၤကစၢ်ယွၤ လၢသးဒီဖျၢၣ်ကိးဂၤဒဲး, ဒ်ပကစၢ်ယွၤမ့ၢ်တၢ်စံးထီၣ်ပတြၢၤကစၢ်အဃိန့ၣ်လီၤ. တနံၤအံၤပအိၣ်ဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ် လၢမၤသကိးတၢ်ဒီးပှၤလၢအိၣ်ဘှံးနံၤကိးမုၢ်နွံ လၢမ့ၢ်ဒၣ် Dawn Prayer လၢဂီၤထီၣ်သၢအဆၢကတီၢ်အံၤအဃိန့ၣ် တနံၤညါအံၤပအိၣ်ဒီးပုၢ်ဒ့မုၣ်သရၣ်မုၣ်ဆၢဆၢဖီ မ့ၢ်ဝဲဒၣ်ပတံၤသရၣ်အဲၣ်လ့အဖိမုၣ် ဒီးအဝဲစ့ၢ်ကီး ပတနၢ်ဟူဘၣ်ဒံးကစၢ်ကလုၢ်ကထါလၢအအိၣ်ယံာ်လံ. သးခုဒိၣ်မးလၢတနွံညါအံၤ ပကနၢ်ဟူဘၣ်ကစၢ်ကလုၢ်ကထါလၢသရၣ်မုၣ်ဆၢဆၢဖီ ပဟ့ၣ်လီၤက့ၤတၢ်ဆၢကတီၢ် လၢနီၢ်သးတၢ်ဂံၢ်တၢ်ဘါ လၢပကနၢ်ဟူဘၣ်ခီဖျိသရၣ်မုၣ်ဆၢဆၢဖီ လၢကစၢ်ယွၤကတိၤတၢ်ဒီးပှၤ ခီဖျိလၢအီၤန့ၣ်တက့ၢ်. ခဲအံၤပဟ့ၣ်လီၤက့ၤတၢ်ဆၢကတီၢ် လၢအစုပူၤလၢ ပဝဲသ့ၣ်တဖၣ် ပကဟံးန့ၢ်သကိး ကစၢ်ယွၤကတိၤတၢ်ဒီးပှၤလၢအကလုၢ်ကထါ ခီဖျိလၢပဖိမုၣ်န့ၣ်လီၤ. လံာ်သးသယုၢ်တၢ် ဆၢဒိၣ် 3 အဆၢဖိ 22, 23, မ့ၢ်ယွၤအဘျုးအဖှိၣ်မ့ၢ်အသးတတူာ်ဘၣ်သတးဒီး ပတတုၤဘၣ်လၢတဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဆှၢခီဖျိပှၤ တနံၤဘၣ်တနံၤ တသီဘၣ်တသီ, ပလဲၤခီဖျိအီၤ ပပူၤကွံာ်နံၣ်လီၢ်လံၤ ဒီးလၢနံၣ်သီလါသီစ့ၢ်ကီး ပဆှၢခီဖျိပှၤတုၤ တလါပူၤကွံာ်လံ ပတုၤဃီၤကဒီးလၢခံလါတလါအဆိကတၢၢ်တနွံအဃိ ပစံးဘျုးကစၢ်ယွၤလီၤ. ဒီးပစံးဘျုးကစၢ်ယွၤလၢကစၢ်ယွၤ ဒုးပၢၢ်ထီၣ်ပှၤ ဟ့ၣ်ဒံးပှၤတၢ်မူအသါ, ဒီးဟ့ၣ်ဒံးပှၤတၢ်ခွဲးတၢ်ယာ်လၢပကပာ်ဖှိၣ်ထီၣ်ဘၣ်ပသး, ဒီးဘူၣ်သကိးဘါသကိးဘၣ်တၢ်ဒ်သိးအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးလၢတဂီၤမုၢ်ညါအံၤန့ၣ် လံာ်စီဆှံလၢပကဟ့ၣ်ဂံၢ်ဘါလိာ်ပသးန့ၣ်မ့ၢ်ဝဲဒၣ်ဖျါဖဲ လံာ်မးသဲအဆၢဒိၣ် 6 အဆၢဖိ 31 တုၤလၢ 33 န့ၣ်လီၤ. လံာ်မးသဲအဆၢဒိၣ် 6 အဆၢဖိ 31 တုၤလၢ 33 န့ၣ်လီၤ. မၤသးဒ်န့ၣ်ဒီး မ့ၢ်ပကအီၣ်ဘၣ်, မ့ၢ်ပကအီဘၣ်, မ့ၢ်ပကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ် သုတစံးဒီးဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ခဲလၢာ်ပှၤကလုာ်တဖၣ်ဃုဝဲလီၤ. အဂ့ၢ်ဒ်အံၤ, သုန့ၢ်ဘၣ်တၢ်ခဲလၢာ်အလီၢ်အိၣ်န့ၣ် သုပၢ်အိၣ်လၢမူခိၣ်သ့ၣ်ညါဝဲလီၤ. မ့မ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ဘၣ်ဆၣ်ဒီးလံာ်စီဆှံအံၤန့ၣ် ပအဲၣ်ဒိးဟ့ၣ်ဂံၢ်ဘါလိာ်ပသးတၢ်ဂ့ၢ်လၢအမ့ၢ်ဝဲဒၣ် မၤလီၤတံၢ်က့ၤပတၢ်စူၢ်တၢ်နာ်ဒီးမၤဆိတၢ်လၢယွၤအဂီၢ်, မၤလီၤတံၢ်က့ၤပတၢ်စူၢ်တၢ်နာ်ဒီးမၤဆိတၢ်လၢယွၤအဂီၢ်. ပမ့ၢ်ကွၢ်ကစၢ်ခရံာ်အတၢ်အိၣ်မူ ဖဲလၢအဝဲ ဟဲဒီးဟဲလီၤလၢဟီၣ်ခိၣ်ချၢ, ဒီးဖဲလၢအဝဲကကူစါ ကမၤဘျါပှၤဆူးပှၤဆါသ့ၣ်တဖၣ်န့ၣ် အဝဲသံကွၢ်ဝဲဒၣ် မ့ၢ်နနာ်ဧါ. ဒီးပှၤဆါမ့ၢ်တဲဆၢလၢ ယနာ်လီၤန့ၣ် အဝဲတဲဝဲဒၣ် နတၢ်နာ်မၤဘျါက့ၤလံနၤလံ, နတၢ်နာ်အုၣ်က့ၤခီၣ်က့ၤလံနၤလံ. ပာ်ဖျါဝဲဒၣ်လၢကစၢ်ခရံာ် ဖဲလၢအဝဲကမၤတၢ်တမံၤမံၤန့ၣ် လိၣ်ဘၣ်ဝဲဒၣ်လၢပကနာ်အီၤန့ၣ်လီၤ. အဃိသတးဒီးပကမၤလိသကိးတၢ်ဂ့ၢ် ထဲခံမံၤန့ၣ်လီၤ. တၢတမံၤန့ၣ်မ့ၢ်ဝဲဒၣ် မၤလီၤတံၢ်က့ၤပတၢ်စူၢ်တၢ်နာ်, မၤလီၤတံၢ်က့ၤပတၢ်စူၢ်တၢ်နာ်. ပမ့ၢ်ကွၢ်ဖဲမးသဲအဆၢဒိၣ် 6 အဆၢဖိ 30 န့ၣ်, သုနာ်တၢ်စှၤသ့ၣ်ဧၢ, ယွၤမ့ၢ်ဒုးကူဒုးသိးနီၣ်ဧိၤမံၤဧိၤလၢတၢ်ပျီပူၤထဲထဲန့ၣ်လၢမုၢ်မဆါတနံၤအံၤအိၣ်ဝဲ, မ့မ့ၢ်ခဲဂီၤတနံၤဘၣ်တၢ်ဘျုးလီၤကွံာ်လၢဖၣ်ကပူၤဒီး ကဒုးကူဒုးသိးသုအါန့ၢ်အန့ၣ်တက့ၢ်တမ့ၢ်ဘၣ်. ဒီးဖဲလၢမးသဲအဆၢဒိၣ် 8 အဆၢဖိ 26 စ့ၢ်ကီးတဲဘၣ်ပှၤလၢ, ဒီးစံးဘၣ်အီၤ, ပှၤနာ်တၢ်စှၤသ့ၣ်ဧၢ, ဘၣ်မနုၤလၢသုပျံၤတၢ်လဲၣ်. တနုၤတစုဂဲၤဆၢထၢၣ်ဒူကလံၤဒီးပီၣ်လဲၣ်အလိၤဒီး အတၢ်အိၣ်မးက့ၤဂၢၢ်တပၢၢ်လီၤ. ပမ့ၢ်ကွၢ်လံာ်စီဆှံအဆၢဒုးကအိၣ်အါမးလီၤ. လၢကျါလံာ်စီဆှံခံဆၢအံၤန့ၣ်န့ၣ် အဝဲ ကစၢ်ခရံာ်သူဝဲဒၣ်တၢ်ကတိၤလၢပှၤနာ်တၢ်စှၤသ့ၣ်ဧၢလဲၣ်. အဝဲအံၤန့ၣ် ပထံၣ်ဘၣ်လၢကစၢ်ခရံာ်ထံၣ်ဘၣ်ဝဲဒၣ် အပျဲၢ်အဘီၣ်အဖိအလံၤသ့ၣ်တဖၣ် ပဝဲသ့ၣ်တဖၣ်လၢပအိၣ်ဒီးတၢ်နာ်လၢအစှၤအဃိသတးဒီး ကစၢ်ခရံာ်သူဝဲဒၣ် တၢ်ကတိၤလၢအမ့ၢ်ပှၤနာ်တၢ်စှၤန့ၣ်လီၤ. ဒီးပတၢ်နာ်စှၤဝဲဒၣ် ဖဲလၢဆၢကတီၢ်မတၤလဲၣ်န့ၣ် ပတၢ်နာ်စှၤဝဲဒၣ်ဖဲလၢ ပဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်ဃံးတၢ်စ့အဆၢကတီၢ်န့ၣ်လီၤ. ပမ့ၢ်ကွၢ်လၢဆၢကတီၢ်ခဲအံၤန့ၣ်န့ၣ် တၢ်အိၣ်သးအဖီခိၣ်န့ၣ်န့ၣ် ပမ့ၢ်တဲလၢပအိၣ်လီၢ်ကဝီၤဖဲအံၤန့ၣ်န့ၣ် တၢ်ပှ့ၤကလံၤထီၣ်, တၢ်ပှ့ၤကလံၤထီၣ်အဃိသတးဒီး ပဘၣ်ကိၢ်ဘၣ်ဂီၤလၢ ပနီၢ်ခိတၢ်အီၣ်ဘၣ်အီဘၣ်အဂီၢ်, ပဘၣ်ကိၢ်ဘၣ်ဂီၤလၢ ပဖိပလံၤသ့ၣ်တဖၣ် ကမၤလိမၤဒိးဘၣ်တၢ် တၢ်လၢာ်ဘူၣ်လၢာ်စ့ၤအဂီၢ်, ပဘၣ်ကိၢ်ဘၣ်ဂီၤလၢပနီၢ်ခိတၢ်ဆူးတၢ်ဆါ ပကကူစါယါဘျါက့ၤ တၢ်လိၣ်သ့ၣ်တဖၣ်အဂီၢ်, လၢတၢ်ဃံးတၢ်စ့ၤဒ်န့ၣ်အဃိသတးဒီး တဘျီတခီၣ်န့ၣ် ပကိၢ်ပဂီၤတၢ်အါအဃိသတးန့ၣ် ပတၢ်နာ်ကစၢ်ယွၤန့ၣ် ဆံးလီၤစှၤလီၤဝဲဒၣ် သ့ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်အၢၣ်လီၤတၢ်ဒီးပှၤလၢလၢပှဲၤပှဲၤလီၤ. အဝဲတဲပှၤလၢ ပကအီၣ်ဘၣ်အီဘၣ်အဂီၢ် ပကကူဘၣ်သိးဘၣ်အဂီၢ်န့ၣ် တလိၣ်လၢပဘၣ်ကိၢ်တၢ်ဘၣ်. ကွၢ်, ထိၣ်ဖိလံၣ်ဖိသ့ၣ်တဖၣ်အိၣ်လၢမူဖးဖီ အဝဲသ့ၣ်တဖှံတၢ်ဘၣ်, တဂၢၢ်ပိာ်တၢ်ဘၣ်, တကူၣ်တၢ်ဘၣ်. ကစၢ်ယွၤလုၢ်အီၣ်လုၢ်အီန့ၣ် အဝဲသ့ၣ်တလီၤဒိသံ လီၤတဲာ်သံနီတဘ့ၣ်ဘၣ်. ဒ်န့ၣ်အသိး ဟ့ၣ်စ့ၢ်ကီးဝဲဒၣ်လၢ ဖီဒ့ၣ်ညါ, ပမ့ၢ်ဟးတဘျီတခီၣ်န့ၣ် ပထံၣ်ဘၣ်ဒၣ်ဖီဒ့ၣ်ညါန့ၣ် အဝဲသ့ၣ် ပှၤတလူအီထံဘၣ် အိၣ်ပသ့ၣ်လၢတၢ်ကိၢ်ဂီၤလၢက့ၤလီၤ. ဘၣ်ဆၣ်သနာ်က့ဒီး ဖီထီၣ်ဝဲဒၣ်န့ၣ် ပကွၢ်ဃံလၤ, ကစၢ်ခရံာ်ဒိလၢဒၣ်ဖီဒ့ၣ်ညါသ့ၣ်တဖၣ်န့ၣ် စီၤပၤၡလိၤမိၣ်လၢအိၣ်ဒီးအကဟုကညီၢ်ကူသိး ဂ့ၤဂ့ၤဘၣ်ဘၣ်န့ၣ် တကူတသိးဘၣ်တၢ်ထဲသိးဖီဒ့ၣ်ညါဘၣ်. အဝဲန့ၣ် ကစၢ်ခရံာ်ဟ့ၣ်ဒိဒံးဒၣ်ပှၤလၢအစုတၢ်ဘၣ်တ့သ့ၣ်တဖၣ်လီၤ. ပမ့ၢ်ကွၢ်ဒီး ပဝဲလၢအမ့ၢ်ပှၤကူပှၤကညီသ့ၣ်တဖၣ်န့ၣ် ပမ့ၢ်တၢ်ဘၣ်တ့လၢအထီကတၢၢ်အဃိသတးဒီး ကစၢ်ယွၤအဘျုးတၢ်ဆိၣ်ဂ့ၤလၢပဖီခိၣ်န့ၣ် ကဒိးန့ၢ်အါန့ၢ်ဒံး ဆၣ်ဖိကီၢ်ဖိ တၢ်ဖိတၢ်လံၤလၢအဝဲတ့လီၤသ့ၣ်တဖၣ်န့ၣ်လီၤ. ဒီးကစၢ်ခရံာ်တဲပှၤလၢ ပကအီၣ်ဘၣ် ပကအီဘၣ်န့ၣ် ပကကူဘၣ်သိးဘၣ်န့ၣ်န့ၣ် တလိၣ်လၢပဘၣ်ကိၢ်ဘၣ်ဂီၤဘၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ် ကစၢ်ယွၤသ့ၣ်ညါဝဲဒၣ်ပတၢ်လိၣ်ဘၣ်ခဲလၢာ်န့ၣ်လီၤ. လိၣ်ဒၣ်ထဲတမံၤလၢ ပကဘၣ်နာ်အီၤလၢလၢပှဲၤပှဲၤန့ၣ်လီၤ. ဒီးအသီတမံၤအံၤန့ၣ် ပတၢ်နာ်န့ၣ် စံးလီၤစှၤလီၤဒၣ်ဖဲလၢ ပဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲ တၢ်လီၤပျံၤလီၤဖုးအဆၢကတီၢ်န့ၣ်လီၤ. ခ့ခါတၢ်အိၣ်သးခဲအံၤန့ၣ် မ့တမ့ၢ်လၢ ပတၢ်နာ်ကစၢ်ယွၤဂၢၢ်ဂၢၢ်ကျၢၤကျၢၤဘၣ်န့ၣ်န့ၣ် ပလဲၤခီဖျိတၢ်တမ့ၢ်ကန့ၢ်ကသ့ဘၣ်. ပမ့ၢ်ကွၢ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် အဝဲအိၣ်ဒီး ကစၢ်ခရံာ်ဘူးဘူးတံၢ်တံၢ်လီၤ. ထံၣ်ဘၣ်ဒၣ်ကစၢ်ခရံာ်မၤတၢ်လီၤလး မၤမူထီၣ်က့ၤပှၤ မၤဘျါတၢ်ဆူးတၢ်ဆါ, ကစၢ်ခရံာ်အိၣ်ဒီးအစိကမီၤန့ၣ် အဝဲသ့ၣ်ထံၣ်ဘၣ်ဝဲလၢလၢပှဲၤပှဲၤ, ဒီးပိာ်ဝဲဒၣ်ကစၢ်ခရံာ်အခံလီၤ. ဘၣ်ဆၣ်ဖဲလၢ အဝဲသ့ၣ်ဒိးကဘီဒီးကစၢ်ခရံာ်ဒီး ကလံၤမုၢ်လပီအူတၢ်ဆူၣ်ထီၣ်အဆၢကတီၢ်န့ၣ် အဝဲသ့ၣ်ကိးထီၣ်ဝဲဒၣ်ကစၢ်ခရံာ်, တုၤဒၣ်လဲာ်ကစၢ်ခရံာ် ဘၣ်တဲအီၤလၢပှၤနာ်တၢ်စှၤသ့ၣ်ဧၢ, ဘၣ်မနုၤလၢသုပျံၤတၢ်လဲၣ်. ဒီးကစၢ်ခရံာ်န့ၣ် ဘၣ်ဂဲၤဆၢထၢၣ်ဒီးဒူကလံၤအလိၤဒီးမၤဘူၣ်ဘှီၣ်က့ၤကလံၤန့ၣ်လီၤ. ပမ့ၢ်ကွၢ်န့ၣ်န့ၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်စ့ၢ်ကီး ပိာ်အခံဘူးဘူးတံၢ်တံၢ်လီၤ. ဘၣ်ဆၣ်သနာ်က့ဒီး ဖဲလၢတၢ်လီၤပျံၤလီၤဖုးအဆၢကတီၢ်န့ၣ် အဝဲသ့ၣ်အတၢ်စူၢ်တၢ်နာ်န့ၣ် ဒ်ဂ့ၤဒ်ဝါအဃိသတးဒီး ကစၢ်ခရံာ်စ့ၢ်ကီးအဲၣ်ဒိးဝဲဒၣ်လၢ ပျဲၢ်ဘီၣ်သ့ၣ်တဖၣ်ကဂၢၢ်ကျၢၤက့ၤလၢတၢ်စူၢ်တၢ်နာ်န့ၣ်လီၤ. ပမ့ၢ်ဖးဖဲလံာ် 1 စီၤပၤ အဆၢဒိၣ် 18 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ဖဲန့ၣ်ပှၤအံၣ်စရ့လးဖိသ့ၣ်တဖၣ် အတၢ်ကွၢ်ဆၢၣ်မဲာ်လီၤ. နီၢ်ပၤမုၣ်နီၢ်အံၣ်စဘ့လးန့ၣ် အဝဲသ့ၣ်လူၤဃုမၤသံဝဲဒၣ်ယွၤအဝံ ဘၤလးသ့ၣ်တဖၣ်ဒိၣ်စိ လူၤဃုမၤသံဝဲဒၣ်ယွၤအဝံ, အဃိသတးဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် အိၣ်ဒီးတၢ်ပျံၤတၢ်ဖုးဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီးလၢအကျါန့ၣ် စီၤအိၤဘဒယၤန့ၣ် အဝဲပျံၤယွၤ, အဝဲပာ်ခူသူၣ်ဝဲဒၣ်ယွၤအဝံ လၢတၢ်ပူၤ, ပာ်ခူသူၣ်တပူၤန့ၣ် 50 50, ဒီးအဝဲလုၢ်အီၣ်လုၢ်အီဝဲဒၣ်လီၤ. လၢကိၣ်ဒီးထံ ပမ့ၢ်ကွၢ်စီၤအိၤဘဒယၤအတၢ်မၤတခါအံၤန့ၣ် မ့ၢ်တၢ်လၢအထီဒါဝဲဒၣ်နီၢ်ပၤမုၣ်တဂၤအံၤလီၤ. ဘၣ်ဆၣ်သနာ်က့ဒီး အဝဲတပျံၤဝဲဒၣ်ပှၤကညီဘၣ်, မ့မ့ၢ်တခီပျံၤဝဲဒၣ်ကစၢ်ယွၤအါန့ၢ်ဒံးနီၢ်ပၤမုၣ်အဃိသတးန့ၣ်န့ၣ် အဝဲမၤပူၤဖျဲးကွံာ်ဝဲဒၣ်အဝံသ့ၣ်တဖၣ်သ့န့ၣ်လီၤ. ဒီးပမ့ၢ်ကွၢ်စိၤဆၢကတီၢ်ဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ခီဖျိလၢတၢ်ပျံၤတၢ်ဖုးဒိၣ်ဘၢအဃိသတးန့ၣ်န့ၣ် အဝဲသ့ၣ်အတၢ်နာ်ဒ်ဝ့ၢ်ဒ်ဂီၤ, ယဆိကမိၣ်လၢအသးပူၤန့ၣ် ကစၢ်ယွၤန့ၣ် ကအိၣ်ကစီဒီလီၤ. ဘၣ်ဆၣ်သနာ်က့ဒီး မ့ၢ်ပတဲလၢတၢ်မၤပျံၤမၤဖုးသ့ၣ်တဖၣ်ဒိၣ်ဘၢအဃိသတးန့ၣ်န့ၣ် အဝဲသ့ၣ်လဲၤသဒၣ်ကွံာ်ဝဲဒၣ်ကစၢ်ယွၤအတၢ်မၤလိာ်ဒီး ပိာ်ဝဲဒၣ်ဘၤလးသ့ၣ်တဖၣ်အခံန့ၣ်လီၤ. အဃိသတးဒီးဝံအ့လံယၤန့ၣ်န့ၣ် မၤလီၤတံၢ်က့ၤ အဝဲသ့ၣ်အတၢ်စူၢ်တၢ်နာ်, ဖျါဖဲလံာ် 1 စီၤပၤ အဆၢဒိၣ် 18 အဆၢဖိ 21 န့ၣ်တဲဝဲဒၣ်, သုကလဲၤတကျဲၤတကျဲၤလၢတၢ်ခံမံၤအံၤအဘၢၣ်စၢၤဆံးယံာ်လဲၣ်. ယွၤမ့မ့ၢ်ကစၢ်ဒီးလူၤအီၤတက့ၢ်, ဘၤလးမ့မ့ၢ်ကစၢ်ဒီးလူၤအီၤတက့ၢ်. အဃိသတးဒီးဖဲန့ၣ်အဆၢကတီၢ်န့ၣ် ပှၤဂီၢ်မုၢ်န့ၣ် တတဲဆၢလီၤတၢ်နီတမံၤဘၣ်. ဒီးကစၢ်ယွၤန့ၣ် မၤဒၣ်တၢ်လီၤလးလၢပှၤဂီၢ်မုၢ်သ့ၣ်တဖၣ်အမဲာ်ညါ ခီဖျိလၢဝံန့ၣ်တဲအီၤလၢ ခဲန့ၣ်သးအိၣ်လီၤသးတဂၤလီၤ, ဘၤလးန့ၣ် အဝံအိၣ် 450, ဒီးအဝဲသ့ၣ်မၤထီၣ်ဝဲဒၣ်တၢ်လုၢ်လီၢ်လၢ ဘၤလးအဝံသ့ၣ်တဖၣ်အဂီၢ်တခါ ဒီးအဝဲအဂီၢ်တခါ, တၤတၢ်ဒီးဘၤလးအဝံလၢ အဝဲသ့ၣ်အကစၢ်မ့မ့ၢ်ကစၢ်ယွၤလၢ မ့ၢ်အတီန့ၣ် မ့ၣ်အူကဟဲလီၤအကွံာ်တၢ်လုၢ်လီၤ. ပမ့ၢ်ဖးဒီးပသ့ၣ်ညါဘၣ်တၢ်ဂ့ၢ်ကိးဂၤဒဲးလီၤ. ဘၤလးကိးထီၣ်ဝဲဒၣ်အယွၤဒီတနံၤ, မၤဆူးမၤဆါလီၤအသးဘၣ်ဆၣ်တၢ်လီၤဆီတမၤအသးဘၣ်. ဒီးတုၤလၢဝံကဘၣ်မၤဝဲအဆၢကတီၢ်န့ၣ်န့ၣ် အဝဲ တၢ်လုၢ်လီၢ်န့ၣ် လူဘၣ်စီၣ်ဝဲလၢထံ, လူဘၣ်စီၣ်လၢထံ, တၢ်ကျိၤသ့ၣ်တဖၣ်န့ၣ် ထံပှဲၤခဲလၢာ်လီၤ. ဒီးဝံန့ၣ်ကိးထီၣ်ကစၢ်ယွၤဒီး မ့ၣ်အူဟဲလီၤတ့ၢ်လၢမူခိၣ်ဒီးအီၣ်လၢာ်ကွံာ်ဝဲဒၣ်တၢ်လုၢ်လီၢ်သ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ်န့ၣ်ထံၣ်ဘၣ်ဝဲဒၣ်. အဝဲအံၤန့ၣ်မ့ၢ်ဝဲဒၣ် ဝံန့ၣ်မၤလီၤတံၢ်က့ၤဝဲဒၣ် ပှၤဂီၢ်မုၢ်သ့ၣ်တဖၣ်အတၢ်စူၢ်တၢ်နာ်လၢကဘၣ် ဂၢၢ်ကျၢၤလၢတၢ်စူၢ်တၢ်နာ်ထဲ ကစၢ်ယွၤတဂၤအဂီၢ်န့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီး တၢ်ဟ့ၣ်ဂံၢ်ဘါပှၤလီၤ. ခဲအံၤပသးသမူတၢ်လဲၤခီဖျိတၢ်မၤကွၢ်ဟဲတၢ်လီၤပျံၤလီၤဖုးဘၣ်ပှၤဘၣ်ဆၣ်သနာ်က့ဒီး အလီၢ်ဝဲဒၣ်လၢ ပကဘၣ်မၤလီၤတံၢ်က့ၤပတၢ်စူၢ်တၢ်နာ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် လူၤကၣ်အဆၢဒိၣ် 1 အဆၢဖိ 32 တဲဒၣ် တၢ်အဂ့ၢ်ဒ်အံၤ တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ဒီးတၢ်ဂ့ၢ်ခံမံၤတမံၤအံၤန့ၣ် မၤဆိတၢ်လၢယွၤအဂီၢ်, မၤဆိတၢ်လၢယွၤအဂီၢ်. ပတဲခဲအံၤလီၤ ဆၢကတီၢ်ခဲအံၤန့ၣ် တၢ်တၢ်ပှၤဝဲဒၣ်အါမံၤအကျါန့ၣ်န့ၣ် ပကဘၣ်မၤဆိတၢ်လၢကစၢ်ယွၤအဂီၢ်န့ၣ် မ့ၢ်တၢ်လၢအကီအခဲတမံၤလီၤ. ဘၣ်မနုၤအဃိသတးလဲၣ်န့ၣ် မုၢ်နၤပမံန့ၣ် ပဘၣ်ကိၢ်ဘၣ်ဂီၤလၢခဲမုၢ်ဆ့ၣ် ပကဘၣ်မၤတၢ်မနုၤမနုၤလၢပနီၢ်ခိတၢ်အီၣ်ဘၣ်အီဘၣ်အဂီၢ်. အဃိသတးဒီးတဘျီတခီၣ် ပသးပ့ၤနီၣ်ကွံာ်ဝဲဒၣ်လၢ ပကဘၣ်မၤဆိတၢ်လၢကစၢ်ယွၤအဂီၢ်လီၤ. ပမၤဆိတၢ်လၢကစၢ်ယွၤအဂီၢ် ဒိၣ်ဒိၣ်မုၢ်မုၢ်ဒုန့ၣ် မ့ၢ်တအိၣ်ဘၣ်ဆၣ်သနာ်က့ဒီး တချုးလၢပပထီၣ်ပကဖံးမၤတၢ်န့ၣ် ပကရ့ဒီးကစၢ်ယွၤလၢတၢ်ထုကဖၣ် လၢတၢ်ဖးလံာ်စီဆှံ ပဟ့ၣ်ဆိပတၢ်ဆၢကတီၢ်လၢကစၢ်ယွၤ တကးဒံးဘၣ်ဖဲလၢပကမံတုၤလၢပမံန့ၣ် ပတသ့ၣ်ညါတၢ်နီတမံၤဘၣ်. တၢ်ကဘၣ်ပှၤဒ်လဲၣ်ပတသ့ၣ်ညါဘၣ်. ပကဃ့လၢကစၢ်ယွၤ ပုၢ်မံပှၤ ဒီးပကဒိးပၢပတၢ်အိၣ်မူလၢကစၢ်ယွၤ ပမ့ၢ်ဟ့ၣ်ဆိပတၢ်ဆၢကတီၢ်လၢကစၢ်ယွၤအဂီၢ်အံၤန့ၣ်န့ၣ် ပနာ်သပှၢ်တၢၢ်လၢ ကစၢ်ယွၤစ့ၢ်ကီး ကလူလီၤတၢ်ဆိၣ်ဂ့ၤလၢပဂီၢ် ဒီးကဟဲစိာ်ထီၣ်ဒံးတၢ်ဆိၣ်ဂ့ၤလၢပဂီၢ်ထူထူတီတီန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ဒီးပမ့ၢ်ကွၢ်ဖဲလၢ 1 စီၤပၤ 17 န့ၣ် ပကထံၣ်ဘၣ်လၢပှၤလၢအမၤကစၢ်ယွၤအတၢ်မၤန့ၣ် ကစၢ်ယွၤမၤက့ၤအတၢ် ကစၢ်ယွၤမၤတၢ်လၢအဂီၢ်လီၤလီၤဆီဆီလီၤန့ၣ်လီၤ. အန့ၣ်ပကထံၣ်ဘၣ်ဝဲဒၣ်ဝံအ့လံယၤန့ၣ်လီၤ. အဝဲန့ၣ်အိၣ်ဒီးမူဒါလၢကဘၣ်မၤကစၢ်ယွၤအတၢ်ဖံးတၢ်မၤ အဃိသတးဒီးဖဲလၢမုၢ်ကပတဲလၢ ပှၤဃုမၤသံဝံသ့ၣ်တဖၣ်ဆၢကတီၢ်န့ၣ် အဝဲ ပူၤဖျဲး ပူၤဖျဲးတကးဒံးဘၣ် ပူၤဖျဲးလၢတၢ်မၤသံ ပှၤကမၤသံအီၤအစုပူၤလံ, ဒီးလၢတၢ်အိၣ်ထီၣ်ဖဲန့ၣ်န့ၣ် အဝဲသ့ၣ်အိၣ်တၢ်လီၢ်န့ၣ် တၢ်ယီၤဃ့, တၢ်ယီၤဃ့အဃိသတးန့ၣ်န့ၣ် ကစၢ်ယွၤလုၢ်အီၣ်လုၢ်အီအဝဲလီၤလီၤဆီဆီ ကဘၣ်အိၣ်ခူသူၣ်အသးတနီၤလံ ကအီၣ်ဘၣ်အီဘၣ်အဂီၢ်န့ၣ် ကကိၢ်ကဂီၤလီၤ. ဘၣ်ဆၣ်ကစၢ်ယွၤလုၢ်အီၣ်လုၢ်အီအီၤလၢစီၤဝၤဃး, စီၤဝၤဃးဟဲစိာ်ဒီးအီၤ တၢ်အီၣ် ကအိၣ်ဒီးတၢ်ညၣ်, ဒီးအဝဲအီဝဲဒၣ်ထံ, ထံကျိကရံသးထံ, လၢတၢ်ယီၤဃ့ဒီကတီၢ်ညါန့ၣ် အဝဲအိၣ်ဘၣ်ဝဲဒၣ်ဒ်န့ၣ်လီၤ. ဒီးဖဲလၢတၢ်ကိၢ်ဆူၣ်ထီၣ်ဆၢကတီၢ်န့ၣ် ထံကျိလီၤသံးဘီန့ၣ်န့ၣ် ပမ့ၢ်အိၣ်ဘၣ်လၢဝံတဂၤအလီၢ်ဒုး ပကပာ်ဒံးပာ်ကမၣ်ကစၢ်ယွၤသ့သ့, ဘၣ်ဆၣ်သနာ်က့ဒီးကစၢ်ယွၤတဲအီၤ အခဲအံၤန့ၣ်န့ၣ် လဲၤလၢစၤရဖးသး နကထံၣ်ဘၣ်မုၣ်ကမဲတဂၤ အဝဲကလုၢ်အီၣ်လုၢ်အီနၤလီၤ. အဝဲကစၢ် လၢ တၢ်မၤကိၣ်မ့ၢ်ဝံၤဒီး တၢ်ဒီးတၢ်ဖိခွါန့ၣ် တၢ်အီၣ်မ့ၢ်ဝံၤဒီးတၢ်ကသံလီၤ. ဖဲန့ၣ်ဝံတဲအီၤလၢ နဘၣ်မၤကိၣ်န့ၣ်မၤလီၤ. ဘၣ်ဆၣ်မၤဆိလၢတၢ်ဂီၤကိၣ်ဘ့ၣ်ဘၣ်တဘ့ၣ်, မၤဆိလၢတၢ်ဂီၤ, မၤတၢ်မ့ၢ်ဝံၤဒီးတၢ်မ့ၢ်ဝံၤမး မၤက့ၤလၢနဂီၢ်. မုၣ်ကမဲတဂၤအံၤန့ၣ် ကဒွးလီၤ. တၢ်မ့ၢ်အီၣ်ဝံၤဒီးတၢ်ကသံလီၤ. ဘၣ်ဆၣ်တချုးလၢတၢ်ကသံဒံးခါဒုး တၢ်ကမၤအီၤတၢ်ဂ့ၤတမံၤမံၤ လၢယွၤအဝံအဂီၢ်. အဃိသတးန့ၣ် အဝဲမၤဆိက့ၤတၢ်လၢ ယွၤအဝံအဂီၢ်အဃိသတးန့ၣ် လၢတၢ်သးဝံၤလီၤဒိဒီတဆၢကတီၢ်န့ၣ်န့ၣ် အဝဲအကိၣ်ကမူၣ်တတၢၢ်ဒုးဒီးသိဖိတစဲးန့ၣ်န့ၣ် တလၢာ်ဝဲဒၣ်ဘၣ်. ကစၢ်ယွၤလုၢ်အီၣ်လုၢ်အီလီၤလီၤဆီဆီန့ၣ်လီၤ. တကးဒံးဘၣ်န့ၣ် တၢ်စံးဝဲဒၣ်လၢမုၣ်ကမဲအဖိခွါန့ၣ်စးထီၣ်ဒီးသံလီၤ. အဝဲမၤဂ့ၤတ့ၢ်လံဝံလံ အိၣ်ထဲအဖိခွါတၢ်လၢအိၣ်တ့ၢ်ဒီးန့ၣ် မ့ၢ်ထဲအဖိခွါတဂၤလီၤ. ဘၣ်ဆၣ်သနာ်က့ဒီး ခဲအံၤအဖိခွါတဂၤအံၤန့ၣ်န့ၣ် အဝဲစးဒီးသံလံအဃိသတးန့ၣ် အဝဲပာ်ကမၣ်ဒၣ်ဝံန့ၣ် ပမ့ၢ်တဲန့ၣ် တဲဒၣ်နဟဲဒုးသ့ၣ်နီၣ်ယတၢ်ဒဲးဘးဒီးမၤသံယဖိခွါဧါ. ဖဲန့ၣ်စ့ၢ်ကီးဝံစ့ၢ်ကီးလီၤ အိၣ်လၢပှၤဟံၣ်ပှၤလုၢ်အီၣ်လုၢ်အီဒီးခဲအံၤ တၢ်ကဲထီၣ်သးဒ်အဃိသတးန့ၣ် ဝံန့ၣ် အဝဲကိးထီၣ်ဒၣ်ကစၢ်ယွၤနီၤ. ဝံန့ၣ်ကိးထီၣ်ကစၢ်ယွၤ ပာ်ဝဲဒၣ်ဖိသၣ်လၢဒၢးပူၤဒီး စူၣ်ထီၣ်အသးလၢဖိသၣ်လိၤသၢဘျီ ဒီးအဝဲကိးထီၣ်ကစၢ်ယွၤ မ်ဖိသၣ်အသးဟဲက့ၤဆူအပူၤတက့ၢ်. ဒီးဖဲန့ၣ်န့ၣ်ပထံၣ်ဘၣ်လၢဖိသၣ်အံၤန့ၣ်မူထီၣ်က့ၤဝဲဒၣ်န့ၣ်လီၤ. မၤဆိတၢ်လၢကစၢ်ယွၤအဂီၢ်န့ၣ် ဟဲစိာ်ထီၣ်တၢ်ဆိၣ်ဂ့ၤ လၢမုၣ်ကမဲတဂၤအံၤအဂီၢ်န့ၣ်လီၤ. တၢ်မၤဆိတၢ်လၢယွၤအဝံအဂီၢ် ခီဖျိလၢမၤဆိတၢ်လၢယွၤအဝံအဂီၢ်အဃိသတးန့ၣ် ပထံၣ်ဘၣ်လၢ အဝဲလၢတၢ်သးဝံၤလီၤဒိဒီဆၢကတီၢ်န့ၣ် အီၣ်ဘၣ်အီဘၣ်ဂ့ၤဂ့ၤတကးဒံးဘၣ် ဖိခွါလၢအသံတဂၤအံၤဒၣ်လဲာ်န့ၣ် ကစၢ်ယွၤဟ့ၣ်က့ၤအီၤန့ၣ်လီၤ. မးသဲအဆၢဒိၣ် 6 အဆၢဖိ 31 တဲစ့ၢ်ကီးပှၤလီၤ. မ့မ့ၢ်ဃုဆိယွၤအဘီအမုၢ်ဒီး အတၢ်တီတၢ်လိၤတက့ၢ်ဒီး တၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုန့ၣ်လီၤ. ဒီးတၢ်ကတိၤလၢခံကတၢၢ်န့ၣ် ပအဲၣ်ဒိးတဲဒ်အံၤလီၤ. ပိာ်မူလၢဟီၣ်ခိၣ်အံၤန့ၣ် အိၣ်ထဲတၢ်လီၤပျံၤလီၤဖုး တၢ်ဘၣ်ယိၣ်ဘၣ်ဘှီ တၢ်ကိၢ်တၢ်ဂီၤလီၤ. တၢ်အိၣ်သးမ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့ဒီး အလီၢ်အိၣ်လၢ ပကမၤလီၤတံၢ်က့ၤပတၢ်စူၢ်တၢ်နာ်ကစၢ်ယွၤ, ဒီးပကဂၢၢ်ကျၢၤလၢပတၢ်စူၢ်တၢ်နာ်အပူၤ, ပသုတဒံဝ့ၤဒံဝီၤတဂ့ၤ, ဒီးမၤဆိတၢ်လၢကစၢ်ယွၤအဂီၢ်, ဒီးယွၤကလူလီၤတၢ်ဆိၣ်ဂ့ၤလၢပလိၤထူးထူးတီၤတီၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤယွၤအပှၤဂီၢ်မုၢ်ကိးဂၤဒဲး, ဒီးလူလီၤမၤပှဲၤက့ၤတၢ်ဆိၣ်ဂ့ၤလၢပှၤကိးဒံနီၢ်ဒဲးအလိၤတက့ၢ်. တၢ်ဘျုး ပစံးဘျုးကစၢ်ယွၤဒိၣ်မးလၢတနံၤအံၤကတိၤတၢ်ဒီးပှၤ, ခီဖျိလၢပဖိမုၣ်သရၣ်မုၣ်ဆၢဆၢဖီ အဝဲသ့ၣ်အဒီပုၢ်ဝဲၢ်န့ၣ် အိၣ်ထဲအပိာ်မုၣ်နွံဂၤလီၤ. နာ်က့မၤကစၢ်ယွၤအတၢ်မၤတဘျုးဂၤ, သးခုဒိၣ်မး. ဒီးတနံၤအံၤခီဖျိလၢ ပ line connection တၢ်တခါအံၤဒုး ယဆိကမိၣ်ပှၤကနၢ်ပၢၢ်ကွၢ်ဒံးလီၤ. ယသ့ၣ်နီၣ်ထီၣ်က့ၤဖဲ ခီအံၤဒီးကစၢ်ကဒါဖံလီၤ, တၢ်လီၤဖံလီၤ. ဖဲန့ၣ်အခါန့ၣ် ပှၤဘါယွၤခဲလၢာ်တသ့ဘၣ်. ယဲယဟ့ၣ်ခီအံၤဒီးကစၢ်ကလုၢ်ကထါ ပှၤပုၢ်ဒ့မုၣ်သရၣ်မုၣ်အ့စၢ်န့ၣ် အဖီၣ်ဝဲဒၣ်စဲး, အမိၢ်အီၤဒ့တၢ်, ပိာ်ဒၣ်သၢဂၤလီၤ. ဖဲန့ၣ်အခါဘါယွၤတနံၤခါန့ၣ် စံၣ်တဲၤတဲလီၤတၢ်အယ့ မ့ၣ်အူဘံၣ်, မ့ၣ်အူဘံၣ် ပှၤမီမံစဲးဘၣ်ဒိၣ်န့ၣ် ကိးဘျီကိးဘျီန့ၣ် ပှၤလဲၤဃ့ၢ်မီမံစဲးယၤ, ဖဲန့ၣ်လံအပှၤဒိဃာ်န့ၣ်တၢ်ဂီၤ, မတၤမၤဃ့ၢ်ဒိၣ်ဘၣ်, ပှၤဟဲသုကွၢ်ဘၣ်လဲၤမီမံစဲးဖျဲၣ် နတကပၤနဒိဃာ်မီတၢ်ဂီၤ နစုခွဲးခွါခီၣ်ခွဲးခွါ, အဃိန့ၣ် တဂီၤညါအံၤစ့ၢ်ကီးယနာ်လၢအဝဲသ့ၣ်တဖၣ် ကတိၤတၢ်မၤတၢ်လၢအံၤဒီး ယဆိကမိၣ်သ့ၣ်တဖၣ် တဘျီဘျီဒီး အပျံၤတပျၢ်သ့, ဘၣ်ဆၣ်ပနၢ်ဟူဂ့ၤဂ့ၤ, ဒီးကစၢ်ယွၤကတိၤတၢ်ဒီးပှၤ ပသ့ၣ်ညါအီၤဂ့ၤဂ့ၤကလဲာ်, လၢတနံၤညါအံၤ ကစၢ်ယွၤမၤလီၤတံၢ်က့ၤ အဖိအလံၤသ့ၣ်တဖၣ်အတၢ်နာ်, ဒ်သိးတၢ်အိၣ်သးအဆၢကတီၢ်အံၤမ့ၢ်ကီဘၣ်ဆၣ်, ကစၢ်ယွၤလၢအတီအံၤန့ၣ် မၤညီနုၢ်အဖိအလံၤသ့ၣ်တဖၣ် လၢယွၤအလၤကပီၤကအိၣ်ဖျါထီၣ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်ဝဲဒၣ် အဖိအလံၤသ့ၣ်တဖၣ်လၢအိၣ်လၢလံာ်စီဆှံပူၤန့ၣ် အဝဲသ့ၣ်တဖၣ်မၤနၢၤတၢ်ညီညီဖိဒိၣ်နီတဂၤဘၣ်. ဘၣ်လဲၤခီဖျိဝဲဒၣ် ခီဖျိလၢတၢ်နာ်အဃိဒီး အဝဲသ့ၣ်မၤနၢၤတၢ်, ဒီးယွၤအလၤကပီၤအိၣ်ဖျါထီၣ်အသိးန့ၣ် တနံၤအံၤကစၢ်ယွၤအဲၣ်ဒိးစ့ၢ်ကီးဝဲဒၣ် လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ် ယွၤအလၤကပီၤကအိၣ်ဖျါထီၣ်အဃိန့ၣ် ဒ်လဲၣ်ခီဖျိပှၤတၢ်, ဘၣ်ဆၣ်တမ့ၢ်ပသ့တၢ်ကီလၢပတူၢ်တန့ၢ်ဘၣ်. ဒီးလံာ်စီဆှံတဲဒၣ်မ့ၢ်ဒၣ်တစိၢ်ဖိလီၤ. မ့ၢ်ဝံၤဒီး ပဝဲသ့ၣ်တဖၣ်အံၤ ယွၤအလၤကပီၤကအိၣ်ဖျါထီၣ်လီၤ. အဃိပသးခု ဒီးပစံးဘျုးဘၣ် ပုၢ်ဒ့မုၣ်သရၣ်မုၣ်ဆၢဆၢဖီ ဃုာ်ဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ်လၢအမၤသကိးတၢ်ဒီးပှၤ ကိးမုၢ်နွံဒဲးလၢအိၣ်ဘှံးနံၤဂီၤခီ တွမ်ဖရဲအဆၢကတီၢ်အဃိန့ၣ်လီၤ. တနံၤညါအံၤန့ၣ် တချုးပလဲၤလၢတၢ်ထုကဖၣ်ဒံးဘၣ်ဒီးသးအိၣ်ပာ်ဖျါထီၣ်က့ၤ မ့ၢ်ဝဲဒၣ် ဝဲၤကျိၤလၢသးစၢ်အမုၢ်နံၤ, ဒီးပအိၣ်ဒီးခၢၣ်စးသ့ၣ်တဖၣ် အကျါန့ၣ် တနံၤညါအံၤပအိၣ်ဒီးသရၣ်မုၣ် Doctor လ့ထူ လၢအဝဲဒၣ်ဟဲအိၣ်သကိးပဝဲခရံာ်တၢ်အိၣ်ဖှိၣ် လၢဘၣ်တၢ်ဆှၢလီၤအီၤလၢခၢၣ်စး, ဒီးသရၣ်မုၣ် Doctor လ့ထူန့ၣ် မ့ၢ်ဝဲဒၣ် ခွံဆၢနဲၣ်ရွဲၣ်သဃဲၤ လၢအဝဲသ့ၣ်မၤတ့ၢ်တၢ် လၢမၤသကိးတ့ၢ်တၢ်လံအဃိန့ၣ် တၢ်အုၣ်သးအဆၢကတီၢ်စ့ၢ်ကီး သရၣ်မုၣ်လ့ထူကအုၣ်အသး, ဒ်န့ၣ်အသိးမုၢ်ထူၣ်တၢ်ဘါတၢ်ကစီၣ်ဖးဒိၣ် လၢမ့ၢ်ဒၣ်ဝဲၤကျိၤလၢသးစၢ်အမုၢ်နံၤ တၢ်ဘူၣ်တၢ်ဘါစ့ၢ်ကီး သရၣ်မုၣ် Doctor အံၤအဝဲဒၣ်အက့ၢ်အဂီၤဟ့ၣ်နီၤစ့ၢ်ကီးဝဲဒၣ်လီၤ. အါခီတၢ်ဟ့ၣ်ဂံၢ်ဟ့ၣ်ဘါသးစၢ်စ့ၢ်ကီး အိၣ်လၢပသရၣ်မုၣ်ဖးဒိၣ်အံၤအစုပူၤန့ၣ်လီၤ. ပသးခု လၢပချုးန့ၢ်ဘၣ် ဝဲၤကျိၤလၢသးစၢ်အမုၢ်နံၤ လၢပအိၣ်စ့ၢ်ကီးဒီးသရၣ်တမှံၤ လၢဟဲအိၣ်သကိးပှၤအဃိန့ၣ်လီၤ. တနံၤညါအံၤန့ၣ် ပဝဲသ့ၣ်တဖၣ် ပအိၣ်လၢကစၢ်ယွၤအမဲာ်ညါ ပကသ့ၣ်နီၣ်ဘါထုကဖၣ်သကိးလီၤဆီဒၣ်သရၣ်မုၣ် Jean Lancel အမိၢ် အဝဲဒၣ်န့ၣ် သးပ့ၤနီၣ်သးအိၣ်တခံသီလံ, အဃိလိၣ်ဝဲဒၣ်တၢ်ထုကဖၣ် ထီၣ်တဆါအံၤလၢသီသံၣ်ခိၣ်ဖဲအံၤလီၤ. အဃိပသ့ၣ်နီၣ်ဘါထုကဖၣ်လၢပညါ မ့ၢ်ပှၤလၢမဲာ်မုာ်နါဆဲးသူၣ်ခုသးခုဒိၣ်မးလီၤ. ခဲအံၤအိၣ်လၢတၢ်ဆူးတၢ်ဆါ အလီၢ်မံခိၣ်အဃိန့ၣ် တမ့ၢ်ထဲပျံၤဒ့ခွါကဘါတဂၤဘၣ် ပဘါသကိးလီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးပဖံဖံ လၢအမ့ၢ်ဒၣ်ဖံဖံမုၢ်မုၢ်ဝါ အဝဲဒၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. အဝဲအိၣ်ဒီးတၢ်ဆါ လၢကသံၣ်သရၣ်ဒၣ်လဲာ်တဲအီၤတမူဘၣ်အါလါဘၣ်, ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် တမ့ၢ်ပမူလၢကသံၣ်ကသီဒီးကသံၣ်သရၣ်အဃိဘၣ်. ပမူဒၣ်လၢကစၢ်ယွၤပာ်မူပှၤအဃိလီၤ. ဖဲမုၢ်မုၢ်ဝါအဂီၢ် ပကသ့ၣ်နီၣ်ဘါထုကဖၣ်သကိး, ဒီးတကးဒံးဘၣ် ပအိၣ်စ့ၢ်ကီးဒီးဖိဆံးလၢဘၣ်ဆူးဘၣ်ဆါ, ဒူၣ်ဖိထၢဖိတနီၤလၢဟံၣ်ဖိဃီဖိအိၣ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ် ပသ့ၣ်နီၣ်ဘါထုကဖၣ်, လီၤဆီဒၣ်တၢ် ပအိၣ်ဒီးပဖိခွါလၢမ့ၢ်ဒၣ် Henry စိထူ, အိၣ်ဒံးဒၣ်တနံၣ်လီၤ. အဝဲဒၣ်စ့ၢ်ကီးအိၣ်တဆူၣ်ဘၣ် အဘ့ၣ်ကိၢ်တၢ်ခုၣ်လီၤ, ဘ့ၣ်ကိၢ်ခုၣ်လီၤအဃိန့ၣ် သ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ဒီးတကးဒံးဘၣ် တနံၤညါအံၤ ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ် တဘျုးဒံးတဘျုးဂၤ, ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်အံၤအဂီၢ်န့ၣ်, တဂီၤညါအံၤ ပဝဲသ့ၣ်တဖၣ် ပပုၢ်ဒ့ခွါသရၣ်ပူၤဒါမူ အဝဲဒၣ်ကဘါထုကဖၣ်ဝဲဒၣ်န့ၣ်လီၤ. ဒီးသးအိၣ်ဒုးသ့ၣ်ညါစ့ၢ်ကီး ပဒီပုၢ်ဝဲၢ်တနီၤနီၤ သုကွၢ်ဝဲဒၣ်တၢ်ဘူၣ်တၢ်ဘါဆၢကတီၢ်လီၤ. တၢ်ပြဲဝံၤဂီၤခီ 7 နၣ်ရံၣ်ပအိၣ်ဒီး တၢ်အုၣ်သးတၢ်ဘူၣ်တၢ်ဘါဆၢကတီၢ်, ဟါခီ မုၢ်ဆါခီ နၣ်ရံၣ် 10 ပအိၣ်ဒီးမုၢ်ထူၣ်တၢ်ဘါ, ဟါခီလီၤ 4 နၣ်ရံၣ် ပအိၣ်ဒီးသးစၢ်သ့ၣ်တဖၣ် တၢ်ဘူၣ်ထီၣ်ဘါထီၣ်ကစၢ်ယွၤ, မ့မ့ၢ်ဟါခီ 2 နၣ်ရံၣ်တခီ ပအိၣ်ဒီးသးစၢ်သ့ၣ်တဖၣ် Bible study, ဟါခီ 6 နၣ်ရံၣ် တချုးဒိ 5 နၣ်ရံၣ်တခီ 6 နၣ်ရံၣ်န့ၣ် ပဝဲသ့ၣ်တဖၣ် ပအိၣ်ဒီးပၢ်သ့ၣ်တဖၣ်တၢ်မၤလိလံာ်စီဆှံ, တနံၤညါအံၤဘၣ်ဝဲဒၣ်လၢပတံၤဆါစံပိၢ်အဟံၣ်, အဃိပကလဲၤသကိးစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်န့ၣ် သ့ၣ်နီၣ်ဘါထုကဖၣ်စ့ၢ်ကီး လၢပထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီးန့ၣ် ပသ့ၣ်နီၣ်ဘါထုကဖၣ် လၢပဒီပုၢ်ဝဲၢ်သ့ၣ်တဖၣ်အံၤအဂီၢ် ဒီးထံကီၢ်တဘ့ၣ်အံၤတၢ်အိၣ်သးအဂီၢ်န့ၣ် ပသ့ၣ်နီၣ်ဘါထုကဖၣ်သကိး လၢသးတဖျၢၣ်ဃီဃီဒဲးန့ၣ်တက့ၢ်. ပကရူၢ်သကိး ပဂီၤထၢၣ်သၢ ဒီပြဲ အမီတိၢ်လၢအမ့ၢ် ခံကွဲးနီၣ်တၢ် 12, 7 အဆၢဖိ 14 ဘၣ်တုၤ ဒီးပကသးဝံၣ်သကိး တၢ်ထုကဖၣ်တၢ်သးဝံၣ်ထဲတဆၢမ့ၢ်ဒီး ပုၢ်ဒ့ခွါသရၣ်ပူၤဒါမူ ကဆှၢပှၤလၢတၢ်ထုကဖၣ် ပကဆီၣ်ထွဲလၢကစၢ်ခရံာ်တၢ်ထုကဖၣ်, ဒီးဆူနာ်ပသးခုကလ့ထီၣ်မဲာ်, ဒီးလၢခံကတၢၢ်အံၤကဆိၣ်ဂ့ၤပျၢ်က့ၤတၢ်ဒီးဆီၣ်ထွဲလၢအၤမ့ၣ်တၢ်သးဝံၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး နံၣ်သိကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် လၢတၢ်သးတဖျၢၣ်ဃီဘါထုကဖၣ်သကိး. ပပၢ်စီဆှံယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤနမံၤဒိၣ်မးန့ၣ်လီၤ. ပသ့ၣ်ညါနဆှၢပဝဲ ဟံၣ်ဖိဃီဖိ ဒူၣ်ဖိထၢဖိ ယွၤပှၤဂီၢ်မုၢ် ယွၤပှၤစီဆှံ မုၢ်နံၤမုၢ်သီလၢလဲၤပူၤတ့ၢ်တဖၣ် 2023 ဒီးပလဲၤခီဖျိအီၤ တမ့ၢ်ဒၣ်လၢပတၢ်သ့တၢ်ဘၣ်, တမ့ၢ်ဒၣ်လၢပတၢ်ဂံၢ်တၢ်ဘါ, တမ့ၢ်ဒၣ်လၢပတၢ်ကူၣ်တၢ်ဆး ပတၢ်ကူၣ်တၢ်ဖးလီၤ. ပကစၢ်ဒၣ်ဝဲဘၣ်. မ့မ့ၢ်တခီန့ၣ်ဒီး ထဲကစၢ်ယွၤဆှၢပှၤလၢ ကျဲခဲလၢာ်အပူၤ တၢ်အိၣ်သးတၢ်မၤအသးန့ၣ်ဒီးလီၤလးလီၤ. မ်ယွၤမံၤကဘၣ်တၢ်စံးထီၣ်ပတြၢၤတၢ်ပာ်လီၤပှီၢ်စိၤစိၤဃၣ်ဃၣ်န့ၣ်တက့ၢ်. ဒီးတကတီၢ်ဃီ ပလဲၤခီဖျိ 2024 စးထီၣ်လၢလါယနူၤအါရံၤ ဒီးပလၢာ်ကွံာ်ပဆၢပကတီၢ်သ့ၣ်တဖၣ် လၢကစၢ်ယွၤအဲၣ်ပှၤသူၣ်အိၣ်သးအိၣ်ပှၤ ကစၢ်ယွၤဆှၢပှၤ အဒိၣ်အါပချုးန့ၢ်ဒံးအလါခံလါတလါ ဒီးလွံၢ်သီတသီလံ. ကစၢ်ယွၤဧၢ, ပတၢ်ဂ့ၤပနွံမၤတအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး နတကွၢ်ပတၢ်ဂံၢ်စၢ်ဘါစၢ်, နတကွၢ်ပတၢ်လီၤတူာ်လီၤကာ်သ့ၣ်တဖၣ်ဘၣ်. မ့မ့ၢ်တခီနအဲၣ်ပှၤ, နဆိၣ်ဂ့ၤပှၤပမူဒီးတုၤလၢမုၢ်မဆါတနံၤအဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်ယွၤအကလုၢ်ကထါ တၢ်အၢၣ်လီၤအိၣ်ဒီးပှၤလီၤတံၢ်လီၤ. ယအဲၣ်ပှၤလၢအအဲၣ်ယၤဒီးပှၤလၢအဃုယၤဂီၢ်န့ၣ် ကထံၣ်န့ၢ်ယၤလီၤ. မ့ၢ်ယွၤအဘျုးအဖှိၣ်မ့ၢ်သးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီဂီၤကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤ. ကစၢ်သးဘိယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်န့ၣ်လီၤ. တၢ်အိၣ်သးတၢ်မၤသးလၢမုၢ်မဆါတနံၤအံၤကဒံကဒါထဲလဲၣ်. ဘၣ်ဆၣ်သနာ်က့န့ၣ်ဒီး ပဂဲၤဆိးကျၢၤခီဖျိလၢနကလုၢ်ကထါ, ပအိၣ်ဘၣ်ဒ်လၢနဂၢၢ်ပူၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. ကိးဆၢကတီၢ်ဒဲး, ဒ်အမ့ၢ်ဒီဖရ့ အိၣ်ဘှံးနံၤဆၢကတီၢ် အိၣ်ဒီးပသရၣ်ဆၢပှ့ၤနီၢ်ကစၢ်ဒၣ်ဝဲလၢလဲၤဒိးခရံာ်တၢ်အိၣ်ဖှိၣ်, ပထံၣ်ဘၣ်တၢ်အိၣ်သးကဒံကဒါ တၢ်အိၣ်သးမၤသးဒ်လဲၣ်. ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်တဖၣ်အိၣ်ဂၢၢ်ဆိးကျၢၤ ဘူၣ်ထီၣ်ဘါဘၣ်ယွၤလၢတၢ်သဘျ့အပူၤ ကိးဆၢကတီၢ်ဒဲး ဟံးန့ၢ်တၢ်ခွဲးတၢ်ယာ် န့ၢ်ဘၣ်ဒ်ကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးတဂီၤစ့ၢ်ကီး လၢပလဲၤဒိးခရံာ်တၢ်အိၣ်ဖှိၣ် ပှၤမၤသကိးတၢ် ခီဖျိပသရၣ်မုၣ်ဆၢဆၢဖီစ့ၢ်ကီး ဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ တၢ်ဂံၢ်တၢ်ဘါ, ကကဲထီၣ်တၢ်ဂံၢ်တၢ်ဘါ တၢ်ဘျုးတၢ်ဖှိၣ်လၢပဝဲကိးဒံနီၢ်ဂၤဒဲးအဂီၢ်ကသ့ စိာ်ဒီးမၤစၢၤန့ၣ်တက့ၢ်. ဒီးပကမၤလီၤတံၢ်က့ၤပတၢ်စူၢ်တၢ်နာ် ဒီးပကမၤဆိတၢ်လၢယွၤအဂီၢ်, ပဝဲသ့ၣ်တဖၣ်န့ၣ်ဒီး တဘျီတဘျီလၢတၢ်အိၣ်သးတၢ်မၤအသးအဖီခိၣ် ပတၢ်စူၢ်တၢ်နာ်န့ၣ်ဒီး အဲၣ်ဒိးကဒံကဒါလီၤ. ဘၣ်ဆၣ်သနာ်က့န့ၣ်ဒီး ပှၤလၢမၤဂၢၢ်မၤကျၢၤတၢ်လၢ မုၢ်မဆါတနံၤအံၤသ့န့ၣ်ဒီး မ့ၢ်ဒၣ်ကစၢ်ယွၤတဂၤလီၤ. ကစၢ်ကလုၢ်ကထါအိၣ်ဝဲဒၣ်လီၤ. နီၣ်ဧိၤမံၤဧိၤန့ၣ် ဃ့ထီကွံာ်, သ့ၣ်ဧိၤဖီဧိၤန့ၣ် လီၤနွံလီၤဘဲကွံာ်လီၤ. မ့မ့ၢ်ပကစၢ်ယွၤကလုၢ်ကထါန့ၣ်ဒီး ကဆိးဝဲလီၤစိၤလီၤထီ တဂီၤအံၤ ပနၢ်ဟူဘၣ်ကစၢ်ကလုၢ်ကထါခီဖျိ ပသရၣ်မုၣ်နီၢ်ကစၢ်ဒၣ်ဝဲ ကစၢ်ကဆိၣ်ဂ့ၤက့ၤ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး ပၢ်လၢမုၢ်တြီၢ်ပှၤတီၤ လၢအသးအနံၣ်အလါ အါထီၣ်ဒီးတၢ်ဂံၢ်တၢ်ဘါစှၤလီၤဆၢကတီၢ် ကစၢ်ယွၤ ဒ်အမ့ၢ်ပှၤသ့ၣ်တဖၣ်လၢမၤနတၢ်သးခုကစီၣ်တၢ်ဖံးတၢ်မၤ ဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး ပလိၣ်ဘၣ်နတၢ်မၤစၢၤစိာ်ဒီးမၤစၢၤန့ၣ်တက့ၢ်. တကတီၢ်ဃီ ပလဲၤဒိးခရံာ်တၢ်အိၣ်ဖှိၣ် ဆၢဂ့ၤဆၢဝါက့ၤ ပသရၣ်ဆၢပှ့ၤ ဒီးပသရၣ်ဒိၣ်ကဲဘျုးဘူး ဒီးမၤသးဘိ ဒီးဖိမုၣ်ဖိခွါ ဒီးပတၢ်အိၣ်ဖှိၣ်ခိၣ်နၢ် လၢအိၣ်လီၤတဲာ်ဒံးတဖၣ်လၢ တၢ်အိၣ်ဖှိၣ် ကမူကလဲၤဒံးတၢ်ဆၢကတီၢ်န့ၣ်ဒီး ခိၣ်နၢ်လၢအိၣ်လီၤတဲာ်ဒံးသ့ၣ်တဖၣ်န့ၣ်ဒီး ဂဲၤလိာ်တၢ်အဂ့ၤ ဒီးအဂ့ၤကတၢၢ်အသိး ကစၢ်နကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် ဒီးပနၢ်ဟူဘၣ်တၢ်အိၣ်သးတၢ်မၤအသးလၢမုၢ်မဆါတနံၤန့ၣ်ဒီး ကဂီၤကီခဲကစီဒီဘၣ်ဆၣ် ကစၢ်ကလုၢ်ကထါတဲဘၣ်ပှၤလီၤ. ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ်ဒီး ပာ်ထီၣ်လၢအဝဲဒၣ်လိၤခဲလၢာ်တက့ၢ်. အဂ့ၢ်ဒ်အံၤ အသးအိၣ်သု ကစၢ်ကစိာ်ဆှၢက့ၤဟံၣ်ဖိဃီဖိဒူၣ်ဖိထၢဖိ ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ကလဲၤခီဖျိကပူၤဖျဲးဒီးတၢ်ကွၢ်ဆၢၣ်မဲာ် တၢ်ကီတၢ်ခဲလၢအဒိၣ်အထီခဲလၢာ်ခဲဆ့ကသ့အဂီၢ် ပာ်အးလီၤက့ၤဝဲသ့ၣ်တဖၣ် သူၣ်ဒဲဝးတရံးမၤဘံၣ်မၤဘၢက့ၤအီၤလၢနစု လံာ်စီဆှံအဖီလာ်ကသ့အဂီၢ် ဆိၣ်ဒီးမၤစၢၤန့ၣ်တက့ၢ်. တဂီၤအံၤပသးခု ဒီးပအိၣ်ဒီး ပဝဲယွၤပှၤဂီၢ်မုၢ်ယွၤပှၤစီဆှံခီဖျိ ပသးအံၤဆၢန့ၢ်ကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ကစၢ်ကလုၢ်ကထါတဲဘၣ်ပှၤလီၤ. ပှၤလၢအနၢ်ဟူ ဝံအကလုၢ်ကထါ ကစၢ်အကလုၢ်ကထါန့ၣ်ဒီး မ့ၢ်တိၢ်န့ၢ်ဖံးဃာ်ဝဲန့ၣ်ဒီး တဘၣ်ဆိၣ်အၢဘၣ်. မ့မ့ၢ်တခီန့ၣ်ဒီး ဘၣ်ဆိၣ်ဂ့ၤဝဲအသိး ပဝဲလၢပတၢ်ဟဲဘူၣ်ထီၣ်ဘါထီၣ်ကစၢ် ဒီးဆၢနၢ်ဟူအကလုၢ်အသိးစ့ၢ်ကီးန့ၣ်ဒီး သုတမ့ၢ်လၢတၢ်နၢ်ဟူတဂ့ၤ, မ်တခီန့ၣ်ဒီး ကမ့ၢ်လၢတၢ်တိၢ်န့ၢ်ဖံးဃာ်လၢပသးသမူတၢ်လဲၤကျဲအပူၤအဂီၢ်ကသ့ ဆိၣ်ဒီးမၤစၢၤန့ၣ်တက့ၢ်. ကစၢ်သးဘိယွၤဧၢ, ပသးအိၣ်ဘါထုကဖၣ်ဆၢဂ့ၤဆၢဝါ ဃ့ထီၣ်ကိးထီၣ်တၢ်လၢပတၢ်အိၣ်ဖှိၣ်တဖှိၣ်ညါအံၤအဂီၢ်စ့ၢ်ကီးန့ၣ်လီၤ. ပထံၣ်ဘၣ်အိၣ်ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် စးထီၣ်လၢပှၤအသးပှၢ်ကတၢၢ်တဂၤဒီး တုၤလီၤလၢပှၤအဆံးကတၢၢ်တဂၤန့ၣ်ဒီး ကစၢ်နကဆိၣ်ဂ့ၤဆိၣ်ဝါက့ၤ အဝဲသ့ၣ်တဖၣ်လၢအလီၢ်ကျဲသနၢၣ်ဒၣ်ဝဲ တၢ်အိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤတၢ်ရဲၣ်တၢ်ကျဲၤဆိကမိၣ်ဆိကမးခဲလၢာ်ခဲဆ့န့ၣ်ဒီး တအိၣ်သဒၢလၢနခီၣ်ထံးမဲာ်ညါဘၣ်. မ့ၢ်ဒၣ်ပှၤမၤနတၢ်သးခုကစီၣ်သ့ၣ်တဖၣ်ဆိၣ်ဂ့ၤက့ၤ လီၤဆီဒၣ်တၢ်ပဖံဖံနီၢ်ကစၢ်ဒၣ်လၢ မုၢ်တနံၤပှၤတီၤဖုဖုသ့ၣ်တဖၣ် ပသ့ၣ်ညါကစၢ်ယွၤဟ့ၣ်အီၤ တၢ်သ့ၣ်ညါတၢ်ကူၣ်သ့ တၢ်သ့တၢ်ဘၣ်သ့ၣ်တဖၣ်အါမးလီၤ. ဘၣ်ဆၣ်သနာ်က့န့ၣ်ဒီး မ့ၢ်အိၣ်လၢမုၢ်တနံၤပှၤတီၤ ဘၣ်ဆၣ်သနာ်က့န့ၣ်ဒီး လၢကစၢ်ယွၤခီၣ်ထံးမဲာ်ညါ ကစၢ်ယွၤဂဲၤပူၤပထံၣ်ဘၣ်ဖံ နီၢ်ကစၢ်ဒၣ်ဝဲသံကစဲးလၢယွၤတၢ်ဖံးတၢ်မၤအပူၤတဘိယူၢ်ဃီ သူၣ်ခုသးခုသူၣ်ဖှံသးညီလၢဖိသိလ့ၣ်ကျိ ဒီးကစၢ်ယွၤဧၢ နကဆိၣ်ဂ့ၤဆိၣ်ဝါက့ၤဖံဖံနီၢ်ကစၢ်ဒၣ်ဝဲလၢ တၢ်မူဒီးမၤလၤကပီၤဘၣ်နၤတုၤလၢမုၢ်မဆါမုၢ်တနံၤအံၤ ဒီးသးသမူတၢ်လဲၤခီဖျိလၢကလဲၤခီဖျိသ့ၣ်တဖၣ် ကမူဒီးကမၤလၤကပီၤနၤအါဒိၣ်န့ၢ်ဒံးအလီၢ်အစးတဖၣ်အစး ဘါထုကဖၣ်ဆၢဂ့ၤဆၢဝါပဖံလၢမုၢ်တနံၤပှၤတီၤ ကိးမူလဲၤခီဖျိသူၣ်ဝးသးဝးဒီးကဲထီၣ်တၢ် ဒ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢဟံၣ်ဖိဃီဖိဒူၣ်ဖိထၢဖိလၢ ခရံာ်ဘၣ်မုာ်တၢ်သးခုကစီၣ် ဒိးန့ၢ်ဒံးအလီၢ်အသးတဖၣ်န့ၣ်ဒီး ပလိၣ်ဘၣ်ယွၤတၢ်မၤစၢၤ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤပသရၣ်ဒိၣ် အိၣ်ဒီးတၢ်ဖံးတၢ်မၤတၢ်လဲၤတၢ်က့ၤအါကစီဒီ ပဘါထုကဖၣ်ဆၢဂ့ၤဆၢဝါက့ၤအီၤ ကယဲၢ်မ့ၢ်တၢ်ကူၣ်ထီၣ်ဖးလီၤ တၢ်လဲၤတၢ်က့ၤတၢ်ဖံးတၢ်မၤလၢ ဒူပူၤသဝီပူၤလၢတၢ်လဲၤထီၣ်က့ၤလီၤလၢ ကျဲတ့ၢ်ကပူၤတီၤ ဒီးကစၢ်ယွၤကဆှၢအီၤ ကိးဆၢကတီၢ်ဒဲးန့ၣ်ဒီး ပလိၣ်ဘၣ်ယွၤတၢ်မၤစၢၤ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပနီၢ်သရၣ်မုၣ်ဒီး ဖိမုၣ်ဖိခွါဖိလၢကစၢ်ယွၤန့ၢ်သါအီၤဒီးကစၢ်ယွၤ နာ်န့ၢ်မိၢ်ပၢ်ဖံဖုသ့ၣ်တဖၣ်လၢကဒုးဒိၣ်ထီၣ်ထီထီၣ်အဝဲမ့ၢ်ဒၣ် ဖိဆံးလီၤ. ကစၢ်နကဒုးပူၤဖျဲးအီၤ ကယဲၢ်မ့ၢ်တၢ်ဆူးအၢဆါသီ တၢ်ကိၢ်တၢ်ဂီၤခဲလၢာ်ခဲဆ့ ဒ်မ့ၢ်ဖိသၣ်သနၢၣ်လၢတၢ်လိာ်ခိၣ်လိာ်ကွဲအပူၤ တၢ်အီၣ်တၢ်အီအပူၤမ့ၢ်ဂ့ၤ ခဲလၢာ်ခဲဆ့န့ၣ်ဒီး ကလဲၤခီဖျိပှဲၤဒီးတၢ်ဂံၢ်တၢ်ဘါ တံၤဖိသကိးဖိတၢ်ဘၣ်ထွဲဒီးခဲလၢာ် ကမ့ၢ်တၢ်ဘၣ်ထွဲလၢအမုာ်အခုၣ်အဂီၢ်သ့ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤ ပဖံ လၢလၢၢ်ဒိၣ် တၢ်အိၣ်ဖှိၣ်သရၣ်မုၣ်လီၤ. ခဲအံၤန့ၣ်ဒီးတအိၣ်လၢ ဒူပူၤသဝီပူၤဘၣ်, မ့မ့ၢ်တခီန့ၣ်ဒီးက့ၤထီၣ်ဝဲဒၣ်လၢကဟီကတၢ် တမ့ၢ်လၢကက့ၤအိၣ်ဝဲဒၣ်လီၤစိၤလီၤထီဘၣ်, ဒီးက့ၤအိၣ်ဝဲဒၣ်တစိၢ်တလီၢ်, ဒီးပဖံအံၤစ့ၢ်ကီးန့ၣ်ဒီး ကိးဆၢကတီၢ်ဒဲးအိၣ်လၢအနံၣ်အပူၤလီၤ. ဘၣ်ဆၣ်သနာ်က့န့ၣ်ဒီး မ့ၢ်ဖံလၢအဲၣ်တၢ်သးခုကစီၣ်, မ့ၢ်ဖံလၢအဲၣ်ဘၣ်ဖိလံၤ အဲၣ်ဘၣ်ဒူၣ်ဖိထၢဖိ အဲၣ်ဘၣ်ပှၤကိးဒ်နီၢ်ဂၤဒဲး, အိၣ်ဒီးတၢ်မဲာ်မုာ်နါဆၢ တၢ်တူၢ်လိာ်ခီၣ်ဆၢပှၤကိးဒ်နီၢ်ဂၤဒဲးအသိး ပဆၢဂ့ၤဆၢဝါက့ၤပဖံနီၢ်ကစၢ်ဒၣ်ဝဲ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မုၢ်တနံၤကဟဲက့ၤလီၤဘၣ်က့ၤလၢ တၢ်အိၣ်ဖှိၣ်ပူၤဒီးကမၤဘၣ်ဒ်နတၢ်ဖံးတၢ်မၤလၢတၢ်အိၣ်သးတၢ်လဲၤခီဖျိတၢ်ဃ့ၢ်မုၢ်မဆါတနံၤဒီး မုၢ်တနံၤပကနၢ်ဟူဘၣ်က့ၤတၢ် အုၣ်အသးလၢအဝဲနီၢ်ကစၢ်ဒၣ် ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအဂီၢ်ကသ့ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤ ပဖိခွါဖိဒူၣ်ဖိထၢဖိကိးဒ်နီၢ်ဂၤဒဲးလၢအလီၢ်ကျဲသနၢၣ်ဒၣ်ဝဲတၢ်ဖံးအီၣ်မၤအီၣ်အကျိၤအကွာ်တဒ်သိးဘၣ်ပှၤဂၤတဆံ တနီၤလၢထံလၢခိလၢကဘီတၢ်ဖံးတၢ်မၤ, တနီၤလၢတၢ်သးခုကစီၣ်တၢ်ဖံးတၢ်မၤ, ကွၢ်က့ၤဖိခွါဖိတဒူၣ်ဘၣ်တဒူၣ်လၢပဒိၣ်တၢ်ဖံးတၢ်မၤခဲလၢာ်ခဲဆ့ တုၤလၢတၢ်လၢတၢ်ပှဲၤတစုအဂီၢ်ကသ့ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒီးတကတီၢ်ဃီပသးအိၣ်ဘါထုကဖၣ်ဆၢဂ့ၤဆၢဝါလၢပတၢ်အိၣ်ဖှိၣ်တဖုစ့ၢ်ကီးအိၣ်ဒီး ပတၢ်အိၣ်ဖှိၣ်ပာ်ပၢလၢဆ့ၣ်နီၤ ဒီးတၢ်အိၣ်ဖှိၣ်ခိၣ်နၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်စးထီၣ်လၢတၢ်အိၣ်ဖှိၣ်စးထီၣ် ဒီးပှၤလၢအမၤတၢ်ဒီးတုၤလီၤလၢမုၢ်မဆါတနံၤဒီးပှၤလၢမၤတ့ၢ်တၢ်သ့ၣ်တဖၣ်န့ၣ်ဒီးအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တၢ်အိၣ်ဖှိၣ်အနံၣ် 20 ဘျဲၣ် တၢ်အိၣ်ဖှိၣ်သူၣ်လီၤသးတုၤလၢစးထီၣ်ဒီးတုၤလၢမုၢ်မဆါတနံၤန့ၣ် ကအိၣ်ဝဲဒၣ်အနံၣ်ဖးရးလံ. ကစၢ်နဆိၣ်ဂ့ၤဆိၣ်ဝါတ့ၢ်ပခိၣ်ပနၢ်လၢဟံၣ်လီၤတ့ၢ်သး ဒီးတုၤလၢမုၢ်မဆါတနံၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. နကဟ့ၣ်ဒံးအဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့အဂီၢ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. တကတီၢ်ဃီနကဆိၣ်ဂ့ၤက့ၤ တၢ်အိၣ်ဖှိၣ်ပူၤ ပကထံၣ်ဘၣ်လီၤ. ပခိၣ်ပနၢ်လၢအလုၢ်ဒိၣ်ပှ့ၤဒိၣ် ပခိၣ်ပနၢ် လၢပှၤတစိၤလဲၤတစိၤဟဲဒီးအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် ခီဖျိတၢ်ဆူးတၢ်ဆါဘၣ်ကွၢ်ဆၢၣ်မဲာ်လဲၤခီဖျိဝဲဒၣ် တၢ်ဆါသ့ၣ်တဖၣ်န့ၣ်ဒီးအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးတၢ်ဆူးတၢ်ဆါသ့ၣ်တဖၣ်န့ၣ်ဒီး လၢကစၢ်ခီၣ်ထံးမဲာ်ညါန့ၣ်ဒီး တအိၣ်သဒၢဘၣ်. ကစၢ်ယွၤမ့ၢ်ကစၢ်လၢအိၣ်လၢလီၢ်ထီၣ်ထီထံးတၢ်တုၤကွၢ်တၢ်ဖျါကယဲၢ် မ့ၢ်တၢ်ဆူးတၢ်ဆါ တၢ်လဲၤခီဖျိလၢဘၣ်ကွၢ်ဆၢၣ်မဲာ်အဝဲသ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်ကတဲာ်ကတီၤက့ၤကသံၣ်ဖီၣ်သီဖီၣ်တၢ်အီၣ်တၢ်အီ ဒီးကစၢ်ကကဲက့ၤကသံၣ်သရၣ်နီၣ်ထိးဘီအဂ့ၤ ဒီးဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်ကသ့ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤဖိလံၤပျဲၢ်ဘီၣ်လၢမုၢ်မဆါတနံၤအံၤ တနီၤလၢထံဂုၤကီၢ်ဂၤ တနီၤလၢထံဆၢကီၢ်ဆၢ တနီၤလၢ ဘ့သူဘ့လး ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး ဖဲအိၣ်အလီၢ် ဆိးအလီၢ်ကမ့ၢ် ဟံၣ်ဖိဃီဖိဒူၣ်ဖိထၢဖိလၢအဲၣ်ကစၢ်ပျံၤကစၢ် ကသ့အဂီၢ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒူၣ်ဖိထၢဖိသ့ၣ်တဖၣ်စ့ၢ်ကီး အိၣ်ဒီးတၢ်ဖံးအီၣ်မၤအီၣ်အကျိၤအကွာ်သ့ၣ်တဖၣ်အိၣ်ဝဲဒၣ်အါမး ခီဖျိသ့ၣ် တၢ်ဖံးတၢ်မၤ ခီဖျိဆီၣ်ကရၢၢ်တၢ်ဖံးတၢ်မၤ ဒီးခီဖျိတၢ်ဒိးကဘီတၢ်ဖံးတၢ်မၤ တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ကအိၣ်ဝဲဒၣ်လၢမုၢ်မဆါတနီၤ ကအိၣ်ဝဲဒၣ်လၢမုၢ်နၤတနီၤ တၢ်ဖံးအီၣ်မၤအီၣ်အကျိၤအကွာ်တဒ်သိးဘၣ်. ဆၢဂ့ၤဆၢဝါက့ၤဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး လၢတၢ်ဖံးတၢ်မၤအပူၤ ကမ့ၢ်ဟံၣ်ဖိဃီဖိဒူၣ်ဖိထၢလၢအဲၣ်ကစၢ်ပျံၤကစၢ်အဂီၢ်ကသ့ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပသးခု လၢတဂီၤအံၤပအိၣ်ဘၣ်လၢကစၢ်ခီၣ်ထံးမဲာ်ညါဒီး ပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ်လၢ ပဒီပုၢ်ဝဲၢ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပထံၣ်ဘၣ် မုၢ်မဆါတနံၤအံၤ တၢ်အိၣ်သးတၢ်မၤအသးသ့ၣ်တဖၣ်စ့ၢ်ကီးန့ၣ်ဒီး ပထံၣ်ဘၣ်လၢတၢ်လဲၤထီၣ်လဲၤထီအသိး အိၣ်ဒီးသူၣ်ဘီၣ်သးစၢ်တဖၣ်အါမးစ့ၢ်ကီး လၢတၢ်လဲၤက့ၤဖံးမၤတၢ်လၢထံဂုၤကီၢ်ဂၤ ဒီးသူၣ်ဘီၣ်သးစၢ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ် လၢတၢ်လီၢ်တတီၤအံၤမ့ၢ်ဂ့ၤ တၢ်လီၢ်လၢအဂုၤအဂၤသ့ၣ်တဖၣ်စ့ၢ်ကီး ပထံၣ်ဘၣ်လၢတၢ်ဖံးတၢ်မၤ လဲၤတၢ်လၢထံဂုၤကီၢ်ဂၤတနီၤနီၤန့ၣ်ဒီး ခီဖျိတၢ်အိၣ်ဆူၣ်အိၣ်ချ့တဘၣ်လီၢ်ဘၣ်စး ဒီးတနီၤနီၤန့ၣ်ဒီးခီဖျိ အဝဲသ့ၣ်တဖၣ်န့ၣ်ဒီး သူဝဲဒၣ်တၢ်မူၤတၢ်ဘှီးအါတလၢကွံာ်အခၢး ဒီးတၢ်ဖံးတၢ်မၤတဘၣ်ဂ့ၢ်ဘၣ်ဝီတဘၣ်လီၢ်ဘၣ်စးသ့ၣ်တဖၣ်အိၣ်ဝဲဒၣ်စ့ၢ်ကီး ကစၢ်ယွၤနကထုးထီၣ်ကွံာ်အီၤလၢ တၢ်မူၤတၢ်ဘှီး နကထုးထီၣ်ကွံာ်အီၤလၢတၢ်လ့ပစီလၢအဒိၣ်အမုၢ်အအၢအသီသ့ၣ်တဖၣ်လၢအဆိအချ့လၢထံဂုၤကီၢ်ဂၤမ့ၢ်အိၣ်ကံဒီးမိၢ်ပၢ် ကစၢ်ယွၤအိၣ်ဘူးအီၤ ကမ့ၢ် ဖိသးစၢ်သ့ၣ်တဖၣ်လၢသန့ၤလီၤအသးလၢဘျုးလီၤအသးလၢယွၤ လၢအတၢ်ဖံးတၢ်မၤခဲလၢာ်အပူၤဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ မ့ၢ်အိၣ်ယံၤလိာ်သးဒီးဒူၣ်ဖိထၢဖိ ကဒုးနၢ်ဟူဘၣ်လိာ်ကစီၣ်လၢမုၢ်ခုၣ်အဂီၢ်ကသ့ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ကစၢ်သးဘိယွၤဧၢ, ပသးအိၣ်ဘါထုကဖၣ်ဆၢဂ့ၤဆၢဝါက့ၤ ပတၢ်အိၣ်ဖှိၣ်ပူၤဖဲအံၤစ့ၢ်ကီး ပထံၣ်ဘၣ်အိၣ်ဒီးဖိဒံဖိသၣ် လၢမုၢ်မဆါတနံၤအံၤတၢ်ဖံးလိမၤဒိးသ့ၣ်တဖၣ် လၢ ပဒိးကၠိတၢ်ဖံးတၢ်မၤမ့ၢ်ဂ့ၤ, တၢ်ဖံးလိမၤဒိးလၢဟံၣ်ပူၤဃီပူၤ တၢ်မၤလိမၤဒိးမ့ၢ်ဂ့ၤ, တၢ်မၤလိလၢ လဲၤဆဲးကျိးန့ၢ်တၢ်အိၣ်ဖီခိၣ်မ့ၢ်ဂ့ၤ, တၢ်မၤလိလၢသရိာ်စိမိၤပူၤ တၢ်မၤလိမ့ၢ်ဂ့ၤ, တၢ်မၤလိတမံၤစ့ၢ်ကီးဒ်သိးဆၢကတီၢ် တၢ်အိၣ်သးတၢ်မၤအသးအသိးကမၤန့ၢ်တၢ်လီၤတံၢ်လီၤဆဲးမုၢ်တနံၤဒီး တၢ်ကူၣ်ဘၣ်ကူၣ်သ့လၢမၤန့ၢ်ဝဲသ့ၣ်တဖၣ်စ့ၢ်ကီး ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဒီး ကမ့ၢ်ပှၤလုၢ်ဒိၣ်ပှ့ၤဒိၣ်က့ၤခီက့ၤနီၣ်ဘၣ်ဒံးတၢ်ခါဆူညါအဂီၢ် သုဆိၣ်ဒီးမၤစၢၤန့ၣ်တက့ၢ်. ပတၢ်အိၣ်ဖှိၣ်ပူၤအိၣ်ဒံးအိၣ်ဒီး တၢ်ကူၣ်ဘၣ်ကူၣ်သ့ခီဖျိ ခးတၢ်တၢ်ဖံးတၢ်မၤဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပသးအိၣ်ဘါထုကဖၣ်ဆၢဂ့ၤဆၢဝါက့ၤ စးထီၣ်လၢပခးတၢ်သရၣ်မုၣ် သရၣ်မုၣ် ပှၤမၤသကိးတၢ်ကိးဒံနီၢ်ဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တကတီၢ်ဃီဖိဆံကိးဒံနီၢ်ဂၤဒဲး ပသ့ၣ်ညါလီၤတယံာ်လၢၤဘၣ်န့ၣ်ဒီး အကၠိကပျၢ်ဒၣ်လီၤ. ကစၢ်ယွၤနကဒုးအိၣ်ဆူၣ်အိၣ်ချ့က့ၤ ပမိၢ်ပခိၣ်ပနၢ်ပသရၣ်သမါ ဒီးဖိဆံးကိးဒံနီၢ်ဂၤဒဲး ကသူၣ်ခုသးခုတနီၤ ကမ့ၢ်ဒၣ်ပှၤမၤနၢၤကွံာ်အတီၤဒီးကဖျိထီၣ်ဝဲဒၣ်အသီတပတီၢ် ဒီးတနီၤန့ၣ်ဒီးကမ့ၢ်ဒၣ် တနံၣ်ခံနံၣ်ကအိၣ်ဒံး ကစၢ်ယွၤနကဆိၣ်ဂ့ၤဆိၣ်ဝါက့ၤ ဖိဆံးဖိကိးဒံနီၢ်ဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ် ကသ့ဆိၣ်ဒီးမၤစၢၤန့ၣ်တက့ၢ်. ယွၤပကစၢ်ဧၢ, ပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒံးပမိၢ်ပပၢ် ပခိၣ်ပနၢ်ပသရၣ်သမါ လၢပဆီထံးတၢ်လီၢ်ကဝီၤဖဲအံၤစ့ၢ်ကီးန့ၣ်ဒီးပသ့ၣ်ညါ ပှၤတနီၤနီၤန့ၣ်ဒီးမၤတၢ်ထီၣ်ဘၣ်ဒီးစ့ၣ်အဖီခိၣ် ဒီးဒ်န့ၣ်အသိးပထံၣ်ဖျိပထံၣ်ဖျါ ဒီးအဝဲသ့ၣ်တဖၣ်ဟ့ၣ်လီၤအသးလၢာ်လၢာ်ဆ့ဆ့လီၤ. ဒီးပသ့ၣ်ပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒံး ပမုၢ်ဂၢ်ဖါတံၢ် ပခိၣ်ပနၢ်လၢဟ့ၣ်လီၤတ့ၢ်အသးခီဖျိ လူၤသီဖီဒ့တၢ်ဖီအီၣ်တ့ၤအီၣ်သ့ၣ်တဖၣ်စ့ၢ်ကီးန့ၣ်ဒီး အလါတဖၣ်အလါတကးလၢၤဘၣ်လၢအနံၣ် ကအိၣ်ဒီးတၢ်ဂံၢ်တၢ်ဘါသ့ၣ်တဖၣ်ကဆံးလီၤစှၤလီၤလီၤ ကဘၣ်ကွၢ်ဆၢၣ်မဲာ်ဒီး တၢ်ကိၢ်တၢ်ဂီၤကဘၣ်ဖီအီၣ်တ့ၤအီၣ်သ့ၣ်တဖၣ်စ့ၢ်ကီးန့ၣ်ဒီး ပလၢတၢ်ဆၢကတီၢ်အါမးစ့ၢ်ကီးန့ၣ်လီၤ. ပသးအိၣ်ဘါထုကဖၣ်ဆၢဂ့ၤဆၢဝါက့ၤပမိၢ် ပသရၣ်သရၣ်မုၣ်ကိးဒံနီၢ်ဂၤဒဲးလၢအဝဲသ့ၣ်တဖၣ်ခီဖျိအဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤခီဖျိ လၢတၢ်မၤတမံၤစ့ၢ်ကီးန့ၣ်ဒီး မ့ၢ်ဒၣ်တၢ်မၤလၢအဖးဒိၣ်တမံၤစ့ၢ်ကီးန့ၣ်လီၤ. ကစၢ်နကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး ကသးခုဘၣ်ဝဲလၢ မူဒီးမၤဘၣ်ဒံးယွၤတၢ်ဖံးတၢ်မၤ ဒီးမုၢ်နံၤမုၢ်သီလၢကဟဲသ့ၣ်တဖၣ်စ့ၢ်ကီး ကမူဒီးကမၤဘၣ်ဝံၤဒံးဝဲဒိၣ်န့ၢ်ဒံးအလီၢ်အဆးတဖၣ်ဆးအဂီၢ် ကသ့ဆိၣ်ဒီးမၤစၢၤန့ၣ်တက့ၢ်. ဒီးကစၢ်သးဘိယွၤဧၢ, လၢပတၢ်အိၣ်ဖှိၣ်ပူၤစ့ၢ်ကီးန့ၣ်ဒီး အိၣ်ဒီးတၢ်ဖံးတၢ်မၤတၢ်ကရၢကရိဝဲၤကျိၤဝဲၤကွာ်သ့ၣ်တဖၣ်အါမးစ့ၢ်ကီးန့ၣ်လီၤ. သူၣ်ဘီၣ်သးစၢ်ဝဲၤကျိၤ ဒီးပိာ်မုၣ်ကရၢတၢ်ဖံးတၢ်မၤ ပှၤလၢအတီခိၣ်ရိၣ်မဲတဂၤဘၣ်တဂၤစုာ်စုာ် ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ အဝဲသ့ၣ်တဂၤဘၣ်တဂၤလၢတၢ်ဖံးတၢ်မၤအပူၤ တၢ်ဒိၣ်ထီၣ်ထီထီၣ်လၢ ဒူသဝီခရံာ်တၢ်အိၣ်ဖှိၣ်တဖုညါအံၤ ဒီးပာ်အလီၢ်က့ၤပခိၣ်ပနၢ်လၢပှၤလၢအဘၣ်မူဘၣ်ဒါခဲလၢာ်ဆူကစၢ်စုပူၤစ့ၢ်ကီးန့ၣ်လီၤ. ကစၢ်ဒုးအိၣ်ဆူၣ်အိၣ်ချ့အီၤဒီးဒုးမူဒံးအီၤ တၢ်ဖံးတၢ်မၤဒိၣ်န့ၢ်ဒံးအလီၢ်အဆးတဖၣ်ဆးအဂီၢ် ကသ့ဆိၣ်ဒီးမၤစၢၤန့ၣ်တက့ၢ်. ကစၢ် အဘျုးအဖှိၣ်လီၤ. ခဲအံၤပဆီထံသီအိၣ်ဒီးတၢ်မၢလီၢ်ခံတီၤ လၢအမၤတ့ၢ်တၢ် ဘၣ်ဆၣ်သနာ်က့ ခီဖျိ တၢ်ဆၢကတီၢ်တဘၣ်လီၢ်ဘၣ်ဆၣ် ပထံၣ်ဘၣ်လၢ ဘၣ်တၢ်ပာ်ပတီၢ်ကွံာ်အီၤ ဘၣ်ဆၣ်သနာ်က့ မ့ၢ်ပာ်ပတုာ်ကွံာ်ဘၣ်ဆၣ်သနာ်က့ ထဲတၢ်ထုကဖၣ်တမံၤစ့ၢ်ကီးန့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤတၢ်လီၢ်တၢ်ကျဲလၢ တၢ်မၢလီၤဒ် အမ့ၢ်အ့ယွၤလ့သ့ၣ်တဖၣ် ဒီးဒ်န့ၣ်အသိး သရၣ်ပျိာ်ဝါလၢလဲၤဟ့ၣ်လီၤအသးခဲအံၤလၢတၢ်အိၣ်သးမၤအသးန့ၣ်ဒီး တအိၣ်ဘၣ်ဘၣ်ဆၣ်သနာ်က့ ဟဲက့ၤအိၣ်ဒီးတၢ်အိၣ်ဖှိၣ်ထူၣ်မိၢ်ပှၢ် ဒီးမၤသကိးဘၣ်ဒံးတၢ်ဒီး ယွၤပှၤစီဆှံသ့ၣ်တဖၣ်အဃိ ကစၢ်ဆိၣ်ဂ့ၤဆိၣ်ဝါက့ၤ ဖိခွါဖိဒူၣ်ဖိထၢဖိ မုၢ်နံၤမုၢ်သီကအိၣ်ဝဲမုၢ်တနံၤဒီး ကဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢအပှဲၤဒီးကက့ၤဒီးက ဒုးဒိၣ်ထီၣ်ထီထီၣ်ဒီးကမူဒီးကဟ့ၣ်လီၤဘၣ်ဒံးသးလၢတၢ်အိၣ်ဖှိၣ်တဖု ကကဲထီၣ်ပှၤအုၣ်သးဂ့ၤဒိၣ်န့ၢ်ဒံးအလီၢ်အဆးတဖၣ်ဆးအဂီၢ် ကသ့ဆိၣ်ဒီးမၤစၢၤန့ၣ်တက့ၢ်. အိၣ်ဒီး ပ နၢ်ဟူဘၣ်လၢတၢ်အိၣ်ဖှိၣ် တၢ်မၢလီၤကသူၣ်ထီၣ်အသီတတီၤစ့ၢ်ကီးန့ၣ်လီၤ. အိၣ်ဒၣ်လၢပှၤတစူၢ်က့ၤနာ်က့ၤတၢ်တဖၣ်အကျါလီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤမၤသ့လီၤ. တၢ်သ့ၣ်တဖၣ်အံၤစ့ၢ်ကီး ကစၢ်ကတဲာ်ကတီၤက့ၤတၢ်အစးထီၣ်တၢ်လၢအခီၣ်ထံးခဲလၢာ်ခဲဆ့န့ၣ်ဒီး နကဘၣ်သူၣ်ထီၣ်ဘှီထီၣ်တၢ်လၢအသီလီၤ. ကတဲာ်ကတီၤက့ၤတၢ်လီၢ်တၢ်ကျဲ ကတဲာ်ကတီၤက့ၤ တၢ်လၢာ်ဘူၣ်လၢာ်စ့ ဒီးတၢ်ခဲလၢာ်ခဲဆ့ကသ့အဂီၢ် ဆိၣ်ဒီးမၤစၢၤန့ၣ်တက့ၢ်. ပသးအိၣ်ဘါထုကဖၣ်ဆၢဂ့ၤဆၢဝါက့ၤ ပပၢ်သရၣ်ဒဲနီၢ်ကစၢ်ဒၣ်ဝဲ ဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤခီဖျိလၢကလုာ်ဂၤအကျါ, ဒီးကစၢ်စိာ်ဆှၢက့ၤ အဝဲနီၢ်ကစၢ်ဒၣ်ဝဲတၢ်လဲၤတၢ်က့ၤတၢ်ဖံးတၢ်မၤ ကိးဆၢကတီၢ်ဒဲး တအိၣ်မံအိၣ်မံ ခ့အိၣ်မံသပ့ၤဘၣ်. မ့မ့ၢ်တခီန့ၣ်ဒီး စီၤမဲာ်စီၤနါ လၢအဝဲသ့ၣ်တဖၣ်ကထံၣ်သ့ၣ်ညါက့ၤ ယွၤသးအိၣ်ဘါထုကဖၣ်ဆၢဂ့ၤဆၢဝါက့ၤ ပပၢ်ဒဲဒီးဟံၣ်ဖိဃီဖိဒူၣ်ဖိထၢဖိ လၢယွၤတၢ်ဖံးတၢ်မၤအပူၤ ကသးခုဘၣ်ဝဲတုၤလၢတၢ်လၢတၢ်ပှဲၤတစုအဂီၢ် ကသ့ဆိၣ်ဒီးမၤစၢၤန့ၣ်တက့ၢ်. ယွၤပကစၢ်ဧၢ, နကဆိၣ်ဂ့ၤက့ၤ ပမိၢ်ပပၢ်လၢဟဲအိၣ်ဘၣ်လၢဆီထံသီခရံာ်တၢ်အိၣ်ဖှိၣ်ဖဲအံၤတနီၤဒ်န့ၣ်လီၤ. ကမ့ၢ်ဒၣ်တၢ်လၢအနံၣ်လၢအဘျဲၣ်တနီၤ ကမ့ၢ်ဒၣ်တၢ်လၢအမီၢ် အဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီး လၢတၢ်အိၣ်မူတၢ်ကွၢ်ဆၢၣ်မဲာ်တၢ်လဲၤခီဖျိန့ၣ်ဒီး တနီၤကကီကခဲကခးလၢအဂီၢ်ကစီဒီလီၤ. ဘၣ်ဆၣ်သနာ်က့န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢထံၣ်တၢ်လၢအဂ့ၤဒီးအကပီၤတကပၤကသ့အဂီၢ် ဆိၣ်ဒီးမၤစၢၤန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤထူးထူးတီၤတီၤတုၤလၢတၢ်အိၣ်မူ တုၤလၢတၢ်သးလၢခံတစုကသ့အဂီၢ် ပလိၣ်ဘၣ်နတၢ်မၤစၢၤစိၤဒီးမၤစၢၤန့ၣ်တက့ၢ်. အိၣ်ဒီးပဖုသးပှၢ်လၢမုၢ်တူၢ်ပှၢ်တီၤလၢခီၣ်ကၤ ဒီးဒ်န့ၣ်အသိးကစၢ် နကထိၣ်ဒီးမၤဘျါက့ၤအီၤခဲလၢာ်ခဲဆ့ ပုၢ်ဒ့ခွါဒါလီၤတံၢ် ကစၢ်ယွၤ နကဒုး ဘၣ်လိာ်က့ၤထူၣ်ပျၢ်ဃ့ကွဲကလံၤသီၣ်ဂီၤ တၢ်အီၣ်တၢ်အီ ကသ့ၣ်ဖီၣ်ကသီဖီၣ် တၢ်လၢအသူဆၢခဲလၢာ်ခဲဆ့ ကစၢ်ကမၤအံၤတၢ်လီၤလးလၢအဆိအချ့ ဒီးကဒိးန့ၢ်ဘၣ်တၢ်ဂံၢ်တၢ်ဘါ တၢ်ကူစါယါဘျါအဂ့ၤ ဒီးဂ့ၤကတၢၢ်ပလိၣ်ဘၣ်ယွၤတၢ်မၤစၢၤစိၤဒီးမၤစၢၤန့ၣ်တက့ၢ်. ဒီးကစၢ်သးဘိယွၤဧၢ, ပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးလၢ တဂီၤအံၤမုၢ်တနံၤအံၤဒ်မ့ၢ်မုၢ်နံၤခီၣ်ထံးစီဆှံတနံၤအသိး, စးထီၣ်လၢဂီၤန့ၣ်ဒီးပနၢ်ဟူဘၣ်ကစၢ်ကလုၢ်ကထါ, ဒီးတကတီၢ်ဘၣ်တကတီၢ် ပဃ့ဆိလၢကစၢ်ကသူၣ်ဒဲဝးတရံးဒုးပူၤဖျဲးအကယဲၢ်မ့ၢ်တၢ်ကီတၢ်ခဲ တၢ်မၤတံာ်တာ်အကလုာ်လုာ်မျိုးမျိုး ဒီးပကဘူၣ်ထီၣ်ဘါထီၣ်ဘၣ်ယွၤလၢတၢ်သဘျ့အပူၤဒီတနံၤ ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်သူၣ်မံသးမံ မၤန့ၢ်ဘၣ်တၢ်ဂ့ၢ်တၢ်ကျိၤအါမံၤလၢပခိၣ်ပနၢ်တဂၤဘၣ်တဂၤအိၣ်ကသ့အဂီၢ်စိၤဒီးမၤစၢၤန့ၣ်တက့ၢ်. လီၤဆီဒၣ်တၢ် တနံၤဒ်အမ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ခိၣ်ဝ့ဆၢၣ် ပခိၣ်ပနၢ် ပသရၣ်မုၣ်ဒီကထၢလ့ထူ ဟဲလီၤဒၣ်လၢခိၣ်ဝ့ဆၢၣ်ဒီးဒ်န့ၣ်အသိး တၢ်လဲၤတၢ်က့ၤအပူၤ ကဟဲဘၣ်ဝဲဂ့ၤဂ့ၤဘၣ်ဘၣ် ဒီးဂီၤခီန့ၣ်ဒီးအဝဲအိၣ်ဒီးတၢ်အုၣ်သးစ့ၢ်ကီးန့ၣ်လီၤ. ကစၢ်နကဆိၣ်ဂ့ၤဆိၣ်ဝါက့ၤ ပသရၣ်မုၣ်ဒိၣ် ဒီးဒ်န့ၣ်အသိး တၢ်အုၣ်သးတမံၤအံၤစ့ၢ်ကီးကကဲ ပဝဲကိးဒ်နီၢ်ဂၤဒဲးလၢပဟဲထီၣ်စ့ၢ်ကီးန့ၣ်ဒီး ပကမၤန့ၢ်တၢ်အုၣ်သးဒီးကကဲထီၣ်က့ၤ ပတၢ်လဲၤခီဖျိအဂ့ၢ် ဒီးဂ့ၤကတၢၢ်ကသ့အဂီၢ်စိၤဒီးမၤစၢၤန့ၣ်တက့ၢ်. မုၢ်ထူၣ်ခါစ့ၢ်ကီး တၢ်စံၣ်တဲၤတဲလီၤဖးဒိၣ်အိၣ်ဝဲဒၣ်လၢအစုပူၤ ယွၤသးမုၣ်စီဆှံကပၢၤ ကထိၣ်ပဝဲ ပသရၣ်မုၣ်ဒိၣ်တဂၤအံၤ လၢလၢပှဲၤပှဲၤထူးထူးတီၤတီၤကသ့အဂီၢ်စိၤဒီးမၤစၢၤန့ၣ်တက့ၢ်. မုၢ်ဟါစ့ၢ်ကီး တၢ်ဘၣ်ထွဲဒီးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ကဟ့ၣ်စုနဲၣ်ကျဲဝဲ ကသိၣ်လိနဲၣ်ယုာ် ကသိၣ်လီၤသီလီၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပသရၣ်မုၣ် စးထီၣ်လၢဂီၤမုၢ်ထူၣ်တုၤလၢဟါ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ထူးထူးတီၤတီၤကိးဆၢကတီၢ်ဒဲးအဂီၢ်ကသ့စိၤဒီးမၤစၢၤန့ၣ်တက့ၢ်. ကစၢ်ယွၤဧၢ, တဂီၤအံၤန့ၣ်ဒီး ပနၢ်ဟူဘၣ်လၢ ပဖံသရၣ်မုၣ် ကၠံနၢၣ်စၢၣ်လီၤ. ပနၢ်ဟူဘၣ်လၢအိၣ်လၢတၢ်ဆါဟံၣ်ဆါဒၢးဒီးဘၣ်ကွၢ်ဆၢၣ်မဲာ်လဲၤခီဖျိဒၣ်တၢ်ဆူးတၢ်ဆါအသီတဖၣ်အသီလံ, ဘၣ်အိၣ်လၢတၢ်သးပ့ၤနီၣ်ကွံာ်အသးလီၤ. ကစၢ်ယွၤဧၢ, တၢ်တသ့ဒီးနၤန့ၣ်ဒီးတအိၣ်နီတမံၤဘၣ်အသိးစ့ၢ်ကီးန့ၣ်ဒီး ပမၤစၢၤလၢပဂံၢ်ပဘါဒ်ပမၤစၢၤတသ့ဘၣ် ထဲတမံၤပကွၢ်ဒီးတၢ်ဆူကစၢ်အိၣ်ဒီးပဘါထုကဖၣ်ဆၢဂ့ၤဆၢဝါက့ၤလၢပဖံဖံတဂၤအံၤအအိၣ် ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအဆိအချ့န့ၣ်ဒီး ပလိၣ်ဘၣ်ယွၤတၢ်မၤစၢၤစိၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤဖိမုၣ်ဖိခွါဒီပုၢ်ဒီဝဲၢ်ဖံးဘူးညၣ်တံၢ်ပှၤလၢအံးထွဲကွၢ်ထွဲအီၤလၢမုၢ်ဆါဆဲးလၢမုၢ်နၤ ကိးဒ်နီၢ်ဂၤဒဲး ကဟ့ၣ်လီၤအသးလၢတၢ်အဲၣ် ဘၣ်ဖံအပူၤ ဒီးကသူၣ်ခုသးခုဘၣ်ဝဲလၢတၢ်အံးထွဲကွၢ်ထွဲက့ၤဖံ လၢတၢ်ဆူးတၢ်ဆါအပူၤတမံၤစ့ၢ်ကီး တၢ်ဂံၢ်တၢ်ဘါလီၤဆံးလီၤစှၤ ကစၢ်ကမၤပှဲၤဒိၣ်န့ၢ်ဒံးအလီၢ်အစးတဖၣ်စးအဂီၢ်သ့စိၤဒီးမၤစၢၤန့ၣ်တက့ၢ်. နၢ်ဟူဘၣ်ပဖံဖံလၢထံဂုၤကီၢ်ဂၤတဂၤစ့ၢ်ကီးန့ၣ်လီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးလၢကစၢ်ယွၤ ကသံၣ်သရၣ်တၢ်ကွၢ်သ့ၣ်တဖၣ်န့ၣ်ဒီး ကအိၣ်မူဘၣ်လၢအလါလီၤ. ဘၣ်ဆၣ်သနာ်က့န့ၣ်ဒီး ပဝဲပှၤကညီအတၢ်ထံၣ်အတၢ်ဆိကမိၣ်သ့ၣ်တဖၣ်န့ၣ်ဒီး တမ့ၢ်ဒၣ်ကစၢ်ယွၤအတၢ်ထံၣ်တၢ်ဆိကမိၣ်ဘၣ်. ကစၢ်ယွၤကတဲာ်ကတီၤက့ၤ ပဖံဖံတဂၤအံၤတၢ်ဆူးတၢ်ဆါလၢအိၣ်အလိၤ ဒီးဒ်န့ၣ်အသိးဘၣ်ကွၢ်ဆၢၣ်မဲာ်လဲၤခီဖျိခဲလၢာ်ခဲဆ့ပနာ်လီၤ ကယဲၢ်မ့ၢ် တၢ်ဆူးတၢ်ဆါသ့ၣ်တဖၣ်ကစ့ၢ်ကီးန့ၣ်ဒီး ကစၢ်ယွၤကစိာ်ထီၣ်ကွံာ်လၢအဆိအချ့ဒီးကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကအိၣ်မူလဲၤခီဖျိကချုးန့ၢ်ဒ်နံၤအိၣ်ဖျဲၣ်ဆၢက့ၤအဝီတဖၣ်အဝီ ကကဲထီၣ်ဒ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲးကိးဒ်နီၢ်ဂၤဒဲး တၢ်ဒိၣ်အါ ကကဲထီၣ်ဒ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ တၢ်သးခုကစီၣ်ယွၤတၢ်ဖံးတၢ်မၤအပူၤအဂီၢ်သ့စိၤဒီးမၤစၢၤန့ၣ်တက့ၢ်. ယွၤပကစၢ်ဧၢ, တဂီၤအံၤန့ၣ်ဒီးထဲယနီၢ်ကစၢ်ဒၣ်ဝဲတဂၤဒ်တၢ်ထုကဖၣ်လၢတလၢပှဲၤဘၣ်. ဘၣ်ဆၣ်ပနာ် ယွၤပှၤဂီၢ်မုၢ်ယွၤပှၤစီဆှံအိၣ်ဘၣ်လၢသရိာ်စိမိၤဖဲပစုလီၢ်ပခိၣ်ဒီးပဃ့သကိး တၢ်သကွံာ်ကညးဆူကစၢ်ယွၤအိၣ်ဒီးပခိၣ်ပနၢ်ပသရၣ်သမါလၢထံဂုၤကီၢ်ဂၤတၢ်လီၢ်အါဒံအါပီၢ် အါတီၤစ့ၢ်ကီးန့ၣ်ဒီး ပနာ်တၢ်ထုကဖၣ်သ့ၣ်တဖၣ်အံၤ ပနၢ်ဟူဒီးပဆှၢထီၣ်သကိးအီၤန့ၣ်ဒီး ကမ့ၢ်ဒၣ်တၢ်တဂၤန့ၣ်ဒီး မ့ၢ်တလၢမ့ၢ်တပှဲၤဘၣ်ဆၣ် ပနာ် ပှၤအါဒံအါဂၤန့ၣ်ဒီး မၤသကိးဒၣ်တၢ်လၢတၢ်ပှဲၤအသိး ကစၢ်ယွၤနၢ်ဟူတၢ်ခဲလၢာ် ကစၢ်ယွၤအနၢ်ဟူတၢ်ဂ့ၤဒိၣ်န့ၢ်ဒံးပဝဲသ့ၣ်တဖၣ် ပတၢ်နၢ်ဟူအသိးစ့ၢ်ကီးန့ၣ်ဒီး ကစၢ်ယွၤ ကွၢ်ကပၤကွံာ်တၢ်ဂံၢ်စၢ်ဘါစၢ်ဒီး တူၢ်လိာ်ဒီးမၤလၢမၤပှဲၤက့ၤတၢ်ထုကဖၣ် ခဲလၢာ်ခဲဆ့အဂီၢ်ကသ့စိၤဒီးမၤစၢၤန့ၣ်တက့ၢ်. ပပၢ်စီဆှံယွၤဧၢ, ပသးအိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒံး တဂီၤအံၤ ပဝဲ အိၣ်ဒီးပခိၣ်ပနၢ်ပသရၣ်သမါ ဒီး ယွၤပှၤဂီၢ်မုၢ်ယွၤပှၤစီဆှံလၢသရိာ်စိမိၤပူၤမ့ၢ်ဂ့ၤ, လၢထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ဒီးအိၣ်ဒီးတၢ်တိာ်တၢ်မုၢ်လၢ် အိၣ်ဒီးသးသမူတၢ်လဲၤတၢ်က့ၤတၢ်ဖံးတၢ်မၤ တနီၤန့ၣ်ဒီးစးထီၣ်ခဲအံၤ မုၢ်ဝါထီၣ်ဆၢကတီၢ် ဒီးတနီၤကမ့ၢ်လၢ မုၢ်ထူၣ်အဆၢကတီၢ် ဒီးတနီၤကမ့ၢ်လၢမုၢ်နၤအဆၢကတီၢ် ပတၢ်ဖံးအီၣ်မၤအီၣ်ကျိာ်အကွာ်မ့ၢ်တဒ်သိးဘၣ်ဆၣ်သနာ်က့ တၢ်ဒ်သိးတမံၤခီဖျိလၢပဟ့ၣ်ဘၣ်တၢ်ဆၢကတီၢ်လၢကစၢ် ယွၤလၢတဂီၤအံၤလၢတၢ်သးတဖျၢၣ်ဃီအသိးစ့ၢ်ကီးန့ၣ်ဒီး ကစၢ်ယွၤစိာ်ဆှၢက့ၤပဝဲ တဂၤဘၣ်တဂၤစုာ်စုာ်သးသမူတၢ်လဲၤခီဖျိတုၤလၢတၢ်လၢတၢ်ပှဲၤတစုအဂီၢ်ကသ့ၣ် ဆိၣ်ဒီးမၤစၢၤန့ၣ်တက့ၢ်. 2023 ပလၢာ်ကွံာ်အီၤတမ့ၢ်လၢပတၢ်ဂ့ၤတၢ်ဝါအဃိဘၣ်, ဒီးပဒိးန့ၢ်ဘၣ်စ့ၢ်ကီးဒ် 2024 ပလဲၤခီဖျိအီၤ တလးဘဲလဲၤဝဲဒၣ်ဂ့ၤဂ့ၤဘၣ်ဘၣ် ခံလးဘဲလွံၢ်သီ ဒီးပကလဲၤခီဖျိမုၢ်နံၤမုၢ်သီသ့ၣ်တဖၣ်စ့ၢ်ကီးန့ၣ်ဒီး ပမဲာ်ညါတပျၢ် ပလီၢ်ခံပတထါ ပခိၣ်တဝး ပသးပမဲာ်တဝး ပကစၢ်ဘၣ်အသိးစ့ၢ်ကီးန့ၣ်ဒီး ကယဲၢ်မ့ၢ်တၢ်ကူၣ်ထီၣ်ဖးလီၤလၢပကလဲၤခီဖျိအီၤသ့ၣ်တဖၣ်စ့ၢ်ကီးန့ၣ်ဒီး ပတထံၣ်သ့ၣ်ညါတၢ်နီတမံၤဘၣ်. ပဃ့ကညးလၢကစၢ်သးဘိယွၤ တၢ်အၢတၢ်သီ တၢ်သံတၢ်ပှၢ် တၢ်ကွၢ်ဆၢၣ်မဲာ်လၢပကလဲၤခီဖျိဒီး မုၢ်နံၤမုၢ်သီသ့ၣ်တဖၣ်န့ၣ် တၢ်လၢပတူၢ်တန့ၢ်ခီၣ်တကဲစ့ၢ်ကီးန့ၣ်ဒီး ကစၢ်ယွၤသုတဒုးတူၢ် သုတဒုးခီၣ်ပှၤတဂ့ၤန့ၣ်ဒီးပနာ်လီၤ. ထဲတမံၤန့ၣ်ဒီး ပကအိၣ်ဒီးတၢ်နာ်အဂၢၢ်အကျၢၤလၢတၢ်အိၣ်သးတၢ်မၤအသးကဒံကဒါအဖီခိၣ်, ယွၤမ့ၢ်ကစၢ်လၢစီဆှံ, ယွၤမ့ၢ်ကစၢ်လၢအသ့တၢ်လၢာ်ထံၣ်တၢ်တုၤကွၢ်တၢ်ဖျါ, ယွၤမ့ၢ်တၢ်အခီၣ်ထံးဒီးတၢ်ကတၢၢ်အစိၤစိၤအဃၣ်ဃၣ်တဂၤအံၤ, ပၢက့ၤပဝဲဟံၣ်ဖိဃီဖိဒူၣ်ဖိထၢဖိတုၤလၢတၢ်လၢတၢ်ပှဲၤတစုကသ့အဂီၢ် ဆိၣ်ဒီးမၤစၢၤန့ၣ်တက့ၢ်. လၢခရံာ်ကစၢ်မံၤဃိ ပဃ့ကစၢ်ဒီးပစံးဘျုးကစၢ်ဒီးပအးလီၤက့ၤမုၢ်နံၤမုၢ်သီတၢ်ဆၢကတီၢ်ဆူ ကစၢ်စုမုၢ်လီၤတၢ်အဲၣ်ပၢ်စီဆှံယွၤကစၢ်အိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤအတၢ်ပာ်စီဆှံယၤန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး, ဖဲတၢ်ဘၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ်ဒ်ပျၢ်ကွံာ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. ဒ်လဲၣ်နုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီတက့ၢ်. အဂ့ၢ်ဒ်အံၤ, နဘီမုၢ်အိၣ်ဒီးနစိတၢ်ကမီၤ, ဒီးနတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုကျဲထီၣ်မဲာ် လၢနၢ်ပၢၢ်တၢ်မၤစၢၤဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, အတၢ်ဃူတၢ်ဖိး, တၢ်လၢတၢ်ပှဲၤ လၢဒုးလၢဒုးပှဲၤဝဲဒၣ် ခီဖျိဖိခွါခရံာ်ကစၢ်သးဘိအံၤန့ၣ်, ခီဖျိပအိၣ်လၢခရံာ်အပူၤ, ဒီးဒိးပၢဒိးဆှၢသးလၢကလုၢ်ကထါ, ခီဖျိပအိၣ်လၢခရံာ်အပူၤ, ခီဖျိလၢပဃ့ဘါထုကဖၣ်သကိး, ဒီးကွၢ်ထီၣ်တၢ်သးကညီၤဆူနၤအဃိန့ၣ်ဒီး, ကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါ ဒ်မ့ၢ်ဒၣ်သရၣ်မုၣ်ကၠ့နဲစ့ၣ်အမိၢ်, ပံပံမုၢ်မုၢ်ဝါ, ဒီးဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, လၢနီၢ်ခိ, လၢနီၢ်သးသ့ၣ်တဖၣ်ကိးဒ်နီၢ်ဂၤဒဲးအံၤ, ခရံာ်တၢ်လၢတၢ်ပှဲၤ, ဒီးခရံာ်အသွံၣ်စီဆှံကမၤဘျါက့ၤအဝဲသ့ၣ် အတၢ်ဆူးတၢ်ဆါဒ်တနံၤအံၤကစၢ်ကလုၢ်ကထါအသိး, မၤဂၢၢ်ထီၣ်ကျၢၤထီၣ်ပှၤ, ဒီးပကနာ်ကစၢ်ယွၤလၢတၢ်အဆံးကတၢၢ်, တုၤလၢတၢ်အဒိၣ်ကတၢၢ်ကသ့ ယွၤအတၢ်ဆိၣ်ဂ့ၤကလီၤဘၣ်လၢကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ်သ့ၣ်တဖၣ်, ဃုာ်ဒီးတနံၤညါအံၤဝဲၤကျိၤလၢသးစၢ်မုၢ်နံၤ, ခဝ့ၡၢၣ်ခိၣ်နၢ်ကိးဂၤဒဲးဒီးခၢၣ်စး လၢဟဲဒီး ရ့လိာ်မုာ်လိာ်သးဒီးပဝဲသ့ၣ်တဖၣ်ကိးဒ်နီၢ်ဂၤဒဲးအလိၤ, ကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤလၢသရိာ်စိမိအပူၤ လၢ Zoom meeting အပူၤ, Facebook live stream, YouTube သ့ၣ်တဖၣ်အလိၤ, စးထီၣ်လၢသူၣ်က့သးပှၢ် ဒူၣ်ဖိထၢဖိ, သူၣ်စၢ်သးဘီၣ်ဖိလံၤသ့ၣ်တဖၣ် ဃုာ်ဒီးပှၤကလုာ်ပှၤကညီအလိၤ, ဒီးတနံၤညါအံၤတၢ်ဘူၣ်ထီၣ်ဘါထီၣ်တကတီၢ်ဘၣ်တကတီၢ် ကစၢ်ဖိမုၣ်ဖိခွါလၢက့ၤခီအံၤနီၢ်ကစၢ်ကလုၢ်ကထါသ့ၣ်တဖၣ်အလိၤ, တဂီၤညါအံၤပှၤလၢအတီခိၣ်ရိၣ်မဲပှၤကိးဒ်နီၢ်ဂၤဒဲး ဃုာ်ဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ်, ဒီးသရၣ်မုၣ်ဆၢဆၢဖီလၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဒံနီၢ်ဂၤဒဲးထူးထူးတီၤတီၤန့ၣ်တက့ၢ်. ညါမုၢ်လၢတုၤမဲာ်ညါသ့ၣ်ဖီတၢ်ဘျုး, ကတုၤမၤစၢ်တၢ်ဘျုး, ညါစ့သးတၢ်ဘျုး